ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲး, မ်နသုကပှဲၤဒီးတၢ်အံၣ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်မံသးမုာ်, တၢ်အီၣ်ကုာ်အီပှဲၤ ကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤ Rain Gold အိၣ်ဝဲဒၣ်ဒီးတၢ်ထဲဖိလၢအသီတယုၢ်ကဒီးန့ၣ်လီၤ. ဒီးပမၤဟါတနံၤ ယတီၣ်ထီၣ်ဝဲဒၣ်တၢ်အဲၣ်အတၢ်တဲဖိတယုၢ်မးနီၤ. တၢ်တယုၢ်န့ၣ် ယအဲၣ်ဒိးဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်လီၤ. တၢ်လီၢ်ဃၢၤယတဲဝံၤတဘျီလံမးနီၤ, ပူၤကွံာ်ဖးယံာ်လံ ဘၣ်ဒီးပူၤကွံာ်လၢတနံၣ်ဧါခံနံၣ်ဧါလၢန့ၣ်လံ. ယတနီၣ်ဘၣ်လၢၤဘၣ်ဘျီ ယက့ၤတဲဘၣ်ဒီးလၢသီတဂီၢ်ဒီး အဃိသတးန့ၣ်နီၤ ပှၢ်ယၤနၤအံၤသ့ၣ် ယညါပှၢ်ထီၣ်တစဲးဖိဒီး ယတၢ် memory သ့ၣ်တဖၣ်အံၤ အဝဲတမၤတၢ်မၤဒိၣ်ဒိၣ်လၢၤဘၣ်အဃိသတးန့ၣ်နီၤ, ဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ယဆိကမိၣ်ဒီး ဒီပုၢ်ဝဲၢ်တနီၤလၢအတဒိကနၣ်ဘၣ်ဘၣ်သ့ၣ်န့ၣ် ကအိၣ်ဝဲမးနီၤ. အဃိသတးန့ၣ် လၢဒီပုၢ်ဝဲၢ်လၢအဒိကနၣ်ဝံၤသ့ၣ်တဖၣ်ဒီး ဃ့ဝံသးစူၤဘၣ်လီၤနီၤ. ကဲ Rain Gold ဒုး အူကလံၤပြီကလံၤဒီးလံနီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ခဲအံၤပကစးထီၣ်လဲၤလၢပတၢ်တဲနီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် စီၤပၤလၢအသးအၢဒီး ကျီၢ်ထူဒီးအပုၢ်. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်ပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ, ဝ့ၢ်အိၣ်ဝဲဒၣ်တဝ့ၢ်, ဝ့ၢ်တဖျၢၣ်အံၤအမံၤလၢ က့ၤစံၤအဝ့ၢ်န့ၣ်လီၤ. လၢဝ့ၢ်ဖးဒိၣ်က့ၤစံၤတဖျၢၣ်အပူၤအံၤန့ၣ်နီၤ အိၣ်ဝဲဒၣ်ဒီး ပှၤဖှီၣ်ဖိဒီမိၢ်ဝၤခံဂၤ အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် မ့မ့ၢ်လၢမုၢ်ဆါခီအဆၢကတီၢ်န့ၣ် အဝဲသ့ၣ်လဲၤက့ၤဖံးမၤတၢ်ဒ်သိးဒီးပှၤအဂုၤအဂၤလီၤနီၤ. သနာ်က့သ့ၣ်န့ၣ် မ့ၢ်တုၤဝဲဒၣ်လၢမုၢ်နၤခီအဆၢကတီၢ် ဖးဖီမုၢ်အဆၢကတီၢ်န့ၣ် တဲဝဲဒၣ် အမါန့ၣ်နီၤ ဂဲၤဆၢထၢၣ်လၢလီၢ်မံပူၤ ကယီကယီလီၤဒုးန့ၣ်နီၤ အဝဲဟးထီၣ်လၢတၢ်ချၢ ပှၤဖှီၣ်ဖိအမါအံၤန့ၣ် အဝဲဟးထီၣ်လၢဟံၣ်ချၢဘျီဒုးန့ၣ် အဝဲလဲၤဝဲဒၣ်လၢစံာ်ပျီပူၤဘျီဒုးန့ၣ်နီၤ လၢစံာ်ကျါမးနီၤ လၢဘုအကျါန့ၣ် အဝဲလဲၤဘျီဒုးန့ၣ် အဝဲဟးလူၤဖီၣ်ဝဲဒၣ်ဒ့ၣ်ဖိညၣ်ဖိဘျီဒုးန့ၣ် အဝဲအီၣ်သံသိဝဲဒၣ် ဒ့ၣ်ဖိညၣ်ဖိသ့ၣ်တဖၣ်အံၤလီၤ. တကးဒံးဘၣ်န့ၣ် ပှၤဖှီၣ်ဖိဒီမိၢ်ဝၤခံဂၤအံၤမးနီၤ အမါန့ၣ်မး အဝဲလဲၤဝဲဒၣ်လၢပှၤသံတၢ်သွၣ်ခိၣ်ဘျီဒုးန့ၣ် အဝဲဟးက့ၤကၠီၤအီၣ်ဝဲဒၣ်ကျီၢ်ညၣ်ကိးနၤဒဲးလီၤမးနီၤ. အဝဲမ့ၢ်အလဲၤန့ၢ်က့ၤဖဲလဲၣ်ဒုးတဲတဘၣ်ဘၣ်. အဝဲဟးက့ၤကၠီၤဝဲဒၣ်ကျီၢ်ညၣ်သံသိသ့ၣ်တဖၣ်န့ၣ် အဝဲအီၣ်ဝဲဒၣ်ကိးမုၢ်နၤလီၤနီၤ. ဘၣ်တနၤန့ၣ်နီၤ ဖဲလၢ ပှၤဖှီၣ်ဖိအမါတဂၤအံၤ အဝဲလဲၤဃုအီၣ်ဝဲဒၣ်တၢ်သံသိတၢ်ဖိတၢ်လံၤ ကျီၢ်ညၣ်သံသိအဆၢကတီၢ်န့ၣ်မးနီၤ ပှၤသဝီဖိခံဂၤန့ၣ် လီၤဂာ်ဒ်သိးဒီး အဝဲသ့ၣ်ဟဲလ့အီၣ်ဝဲဒၣ်ဒ့ၣ်ဖိဆွဲၣ်ဖိယဲမးနီၤ လၢမုၢ်နၤတၢ်ခံးန့ၣ် တုၤလၢအဝဲသ့ၣ်ဟဲလီၤ အဝဲသ့ၣ်ထံၣ်ဝဲဒၣ်အၢနီၤ ပိာ်မုၣ်တဂၤ အဝဲအိၣ်လၢစံာ်ပူၤလီၤဒီး အဝဲဖီၣ်န့ၢ်ဝဲဒၣ်ဒ့ၣ်သ့ၣ်ညၣ်သ့ၣ်တဖၣ်န့ၣ်လီၤ. အီၣ်သံသိဝဲတထံၣ်န့ၣ်နီၤ. ဖဲန့ၣ် ပှၤသဝီဖိခံဂၤအံၤန့ၣ် အဝဲသ့ၣ်အိၣ်ခူသူၣ်ဝဲဒၣ်လၢသ့ၣ်တထူၣ်အလီၢ်ခံလီၤဒုးန့ၣ် အဝဲသ့ၣ်ကွၢ်စူၣ်ဝဲဒၣ်ယၤဒီးနီၤ. ဖဲန့ၣ် ပှၤသဝီဖိခံဂၤအံၤတုၤလၢထံၣ်တၢ်သ့ၣ်တဖၣ်အံၤလီၤဒုးန့ၣ်နီၤ အဝဲသ့ၣ်ပျံၤတၢ်ဖုးတၢ်ဒီး ကရီကဒးက့ၤစံၣ်နုာ်ဝဲဒၣ်လၢဝ့ၢ်ပူၤဘျီဒုးန့ၣ် အဝဲသ့ၣ်လဲၤတဲပျးဝဲဒၣ်ဝ့ၢ်အခိၣ် တၢ်လၢအဝဲသ့ၣ်ထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ်ယၤဒီးနီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်မးနီၤ တဂၤကိာ်ပူၤ တဂၤတၢ်ကတိၤ တဂၤတဲတဂၤနၢ်ဟူဘျီဒုးန့ၣ် ဟူထီၣ်သၣ်လီၤဝဲဒၣ် တုၤဝဲဒၣ်လၢ စီၤပၤ က့ၤစံၤစီၤပၤအအိၣ်န့ၣ်လီၤနီၤ. တုၤလၢစီၤပၤသ့ၣ်ညါဘၣ်ဝဲဒၣ် နၢ်ဟူဘၣ်ဝဲဒၣ် တၢ်ဂ့ၢ်တၢ်ကျိၤတၢ်သ့ၣ်တဖၣ်အံၤဘျီဒုးန့ၣ် စီၤပၤန့ၣ်ခါလီၤဝဲဒၣ်တၢ်ကလုၢ်လၢ ဆါလီၤဝဲဒၣ်အမဲာ်လၢ ကဘၣ်နီၣ်ဟးထီၣ်ကွံာ်ဝဲဒၣ် ပှၤဒီမိၢ်ဝၤခံဂၤအံၤန့ၣ်လီၤ. ခီပညီန့ၣ် ကဘၣ်နီၣ်ဟးထီၣ်ကွံာ်လၢဝ့ၢ်အချၢယါဒီး တဘၣ်အိၣ်လၢဝ့ၢ်အပူၤလၢၤဘၣ်ယါဒီး ခီဖျိလၢ ကစီၤပၤအတၢ်ကလုၢ်လီၤလံအဃိသတးန့ၣ် အပျဲၢ်အဘီၣ်သ့ၣ်နၤသ့ၣ်န့ၣ် လဲၤနီၣ်ဟးထီၣ်ဝဲဒၣ် ပှၤဖှီၣ်ဖိဒီမိၢ်ဝၤခံဂၤအံၤလၢဝ့ၢ်အချၢန့ၣ်လီၤ. ပှၤဒီမိၢ်ဝၤခံဂၤအံၤနၤအံၤသ့ၣ်န့ၣ် ခီဖျိလၢကစီၤပၤတၢ်ကလုၢ်အဃိသတးဒီး အဝဲသ့ၣ် ဘၣ်ဟးထီၣ်ကွံာ်ဝဲဒၣ်လၢ က့ၤစံၤအဝ့ၢ်ဖးဒိၣ်တဖျၢၣ်အံၤအချၢ လၢတၢ်လီၢ်အယံၤတတီၤန့ၣ်လီၤ. အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် လဲၤအိၣ်လဲၤဆိးဝဲဒၣ်လၢပှၢ်ဒိၣ်ပှၢ်ယီၤတဖျၢၣ်အပူၤန့ၣ်လီၤ. မ့ၢ်တုၤဝဲဒၣ်လၢဖးဖီမုၢ်မုၢ်နၤခီအဆၢကတီၢ်န့ၣ် အမါန့ၣ်ဒ်အညီနုၢ်အသိးန့ၣ်လီၤ. အဝဲလဲၤဝၢ်လီၤဝဲဒၣ်လၢပှၢ်ပူၤလီၤဒုန့ၣ် ဟးဃုဖီအီၣ်ဝဲဒၣ်ကၢ်ဖိကီၢ်ဖိလီၤဒုန့ၣ် အီၣ်သံသိဝဲဒၣ်န့ၣ်လီၤ. အဝၤန့ၣ် သ့ၣ်ညါဝဲဒၣ်တၢ်သ့ၣ်တဖၣ်အံၤခဲလၢာ်လီၤ. အမါန့ၣ်ကဲမနုၤဒုမနုၤဒုလဲၣ်န့ၣ်နီၤ. ဘၣ်ဆၣ်သနာ်က့ အဝဲအဲၣ်အမါဒိၣ်မးအဃိသတးဒီး အဝဲစဲးအိၣ်ဃုာ်ဝဲဒၣ်န့ၣ်လီၤနီၤ. ဘၣ်တနံၤန့ၣ် ပှၤဖှီၣ်ဖိဒီမိၢ်ဝၤခံဂၤအံၤန့ၣ်နီၤ, အမါတဂၤဒၢထီၣ်ဝဲဒၣ်န့ၣ်လီၤ. တုၤလၢမုၢ်နံၤဘၣ်အလါဘၣ်လီၤဒုန့ၣ် အမါန့ၣ်နီၤ အိၣ်ဖျဲၣ်လီၤဝဲဒၣ်န့ၣ်လီၤ. အတၢ်အိၣ်ဖျဲၣ်လီၤဝဲဒၣ်လၢကျီၢ်ဖိတဒုနၤဧၢနီၤ, တၢ်ဖးလီၤဆီညါနၤ, အိၣ်ဖျဲၣ်ဒီး အိၣ်ဖျဲၣ်လီၤလၢကျီၢ်ဖိ, တအိၣ်ဖျဲၣ်လီၤလၢပှၤကညီ ဘျီဒုန့ၣ် ကျီၢ်ဖိတဒုအံၤန့ၣ် အတကၢ်သိးဒီးကျီၢ်လၢအဂုၤအဂၤဘၣ်. ကျီၢ်ဖိတဒုအံၤန့ၣ်နီၤ အဆူၣ်သ့ၣ် အဘ့ၣ်အကုသ့ၣ်ခဲလၢာ်ခဲဆ့န့ၣ်နီၤ, ကဲဝဲဒၣ်ထူဒီတဒုလၢာ်န့ၣ်လီၤ. အခီၣ်ထံးခါဒု အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် အသူၣ်အုးအသးအုး အသူၣ်တမုာ်သးတမုာ်က့ဘၣ်မးနီၤ. ဘၣ်မနုၤဃိလဲၣ်, မါတဂၤဒီး အိၣ်ဖျဲၣ်လီၤဒီး အဝဲအိၣ်ဖျဲၣ်လီၤလၢကျီၢ် တအိၣ်ဖျဲၣ်လီၤလၢပှၤကညီ. အမါနၤအံၤသ့ၣ်န့ၣ် အကစၢ်နၤအံၤသ့ၣ် အသးတမုာ်က့ဘၣ်မးနီၤ. အဝဲအိၣ်ဖျဲၣ်လီၤ ဒီးအိၣ်ဖျဲၣ်လီၤဘၣ်လၢဆၣ်ဖိကီၢ်ဖိဒီး ဘၣ်ဆၣ်သနာ်က့ တုၤလၢတၢ်ဆၢကတီၢ်ယံာ်ထီၣ်ဘျီဒုန့ၣ်နီၤ, ပှၤဖှီၣ်ဖိဒီမိၢ်ဝၤခံဂၤအံၤန့ၣ် အဝဲသ့ၣ်သးညီစ့ၢ်အိၣ်ဝဲဒၣ်ကျီၢ်ဖိတဒုအံၤဒီးနီၤ, အတၢ်အဲၣ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လၢကျီၢ်ဖိတဒုအံၤဟီၣ်ခိၣ်န့ၣ်လီၤနီၤ. စးထီၣ်ဖဲန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် အံးထွဲကွၢ်ထွဲကဟုကယာ်ဝဲဒၣ်ကျီၢ်တဒုအံၤ ဂ့ၤဂ့ၤဝါဝါန့ၣ်လီၤ. တၢ်ဆၢကတီၢ်လဲၤတရံးအသးဒီးနီၤ, ပူၤကွံာ် 2 နံၣ်ဝံၤအလီၢ်ခံန့ၣ် ပှၤဖှီၣ်ဖိဒီမိၢ်ဝၤခံဂၤအမါတဂၤအံၤန့ၣ် ဒၢထီၣ်ကဒီးဝဲဒၣ်န့ၣ်လီၤ. မ့မ့ၢ်တဝီညါအံၤဟီဒုန့ၣ် အဝဲအိၣ်ဖျဲၣ်လီၤဝဲဒၣ်အဖိပိာ်ခွါ ဒိၣ်တၢ်ဂ့ၤဂ့ၤဝါဝါတဂၤ တုၤလၢအဝဲသ့ၣ်န့ၢ်ဘၣ်ဝဲဒၣ်အဖိခွါတဂၤဘျီဒုန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် အသူၣ်ခုအသးခုဝဲဒၣ်ဒိၣ်မး. တုၤလၢအနံၣ်ယံာ်အလါယံာ်ထီၣ်ဘျီဒုန့ၣ် ကျီၢ်ထူတဒုဒီးအပုၢ်ခံဂၤအံၤန့ၣ်နီၤ, အဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ် ဂဲၤလိာ်ကွဲဝဲဒၣ်လၢပှၢ်ပူၤဒီး စံၣ်လိာ်ကွဲသူၣ်ခုသးခုနီၤ. ဘၣ်တနံၤန့ၣ် ကျီၢ်ထူအပုၢ်န့ၣ် အဝဲမၤလိန့ၢ်ဝဲဒၣ်ဘၣ်ဃးဒီး တၢ်ထီၣ်ဆဲးမးနီၤ, ဆဲးတၢ်ထီၣ်က့တမ့ၢ်ဘၣ်မးနီၤ, ဆဲးအိၣ်ဒီးကသ့ၣ်သ့ၣ် စီၤပၤသ့ၣ် နီၢ်ပၤမုၣ်သ့ၣ်ဧါဧၢ, တၢ်ဂဲၤလိာ်ကွဲပှၤသုးဝဲဒၣ်ရဲၣ်ရဲၣ်တခါန့ၣ်မးနီၤ. ဒီပုၢ်ဝဲၢ်တနီၤဒုကသ့ၣ်ညါ တနီၤဒုတနၢ်ပၢၢ်ဘၣ်အဃိသတးန့ၣ်နီၤ ယစ့ပၠးလီၤမးနီၤ. ဘၣ်တနံၤန့ၣ် ကျီၢ်ထူအပုၢ်န့ၣ်မးနီၤ, အကဲပှၤကညီတဂၤန့ၣ် အဝဲမၤလိန့ၢ်ဝဲဒၣ်တၢ်သ့တၢ်ဘၣ် တၢ်ကူၣ်ဘၣ်ကူၣ်သ့ဘၣ်ဃးလၢ တၢ်ထီၣ်ဝဲဒၣ်ဆဲးတခါအံၤလၢအပၢ်အိၣ်န့ၣ်လီၤနီၤ. တုၤလၢအဆၢကတီၢ်ဘၣ်လီၤဒုန့ၣ်နီၤ, ကျီၢ်ထူဖိအပုၢ်အံၤန့ၣ် န့ၢ်ဘၣ်ဝဲဒၣ်တၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့ဘၣ်ဃးဒီးတၢ်ထီၣ်ဆဲးတခါအံၤလၢအပၢ်အိၣ်ခဲလၢာ်ခဲဆ့န့ၣ်လီၤ. ဘၣ်တနၤန့ၣ် ကျီၢ်ထူဖိအပုၢ်အံၤန့ၣ်နီၤ, အဝဲထံၣ်ချုးဝဲဒၣ်အမိၢ်, အမိၢ်တဂၤလၢမုၢ်နၤတၢ်ခံးမးနီၤ အီၣ်ဝဲဒၣ်တၢ်သံသိသ့ၣ်မနုၤသ့ၣ်အဃိသတးန့ၣ် အဝဲပျံၤတၢ်ဒိၣ်မး. ကျီၢ်ထူဖိအပုၢ်န့ၣ် လဲၤဝဲဒၣ်လၢအကၠီကျီၢ်ထူအိၣ်ဘျီဒုန့ၣ် အဝဲတဲပၠးဝဲဒၣ်တၢ်လၢ အဝဲထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ်ခဲလၢာ်ခဲဆ့ယၤဒီးနီၤ. ဖဲန့ၣ်ဝံၤအလီၢ်ခံန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤအံၤ လဲၤဝဲဒၣ်လၢအမိၢ်ပၢ်အိၣ်ဘျီဒုန့ၣ် ဃ့ဝဲဒၣ်တၢ်ခွဲးတၢ်ယာ်တခါ, ဃ့ဝဲဒၣ်တၢ်ခွဲးတၢ်ယာ်လၢအဝဲသ့ၣ် အဲၣ်ဒိးလဲၤတၢ်က့ၤတၢ်ယၤဒီးနီၤ, အဲၣ်ဒိးဃုသ့ၣ်ညါအါထီၣ်တၢ်က့ၤမးနီၤ. မ့မ့ၢ်လၢ ကျီၢ်ထူဖိဒီးအပုၢ်အမိၢ်အပၢ်ဒုန့ၣ် ပကတဲယၤလဲၣ်နီၤ, အဝဲသ့ၣ်တြီဝဲဒၣ်ဘၣ်ဆၣ်သနာ်က့န့ၣ် တြီဝဲဒၣ်တန့ၢ်ဘၣ်အဃိသတးဒီး လၢခံကတၢၢ်လီၤဒုန့ၣ်နီၤ ဘၣ်ဟ့ၣ်ဝဲဒၣ်အခွဲးဒီးဘၣ်ပျဲဝဲဒၣ် အဖိကျီၢ်ထူဖိဒီးအပုၢ်ဒီပုၢ်ဝဲၢ်ခံဂၤအံၤန့ၣ်လီၤ. တုၤလၢအမိၢ်အပၢ်သ့ၣ်ဟ့ၣ်အီၤခွဲးဘျီဒုန့ၣ်နီၤ, ဖဲန့ၣ် ကျီၢ်ထူဖိအပုၢ်န့ၣ် ထီၣ်ဝဲဒၣ်လၢကျီၢ်ထူဖိအချၢဃံလိာ်ဒီးနီၤ, ဖဲန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤ ဝံၢ်ဝါထီၣ်ဝဲဒၣ်အစုဘျီဒုန့ၣ်နီၤ, နိးစဲးဝဲဒၣ်အမိၢ်အပၢ်ဘျီဒုန့ၣ် ကျီၢ်ထူဖိဒီးအပုၢ် အဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ် စးထီၣ်ဟးထီၣ်ဒီး စးထီၣ်လဲၤတၢ်န့ၣ်လီၤ. အဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ် အဝဲသ့ၣ်ဟးလၢပှၢ်ပူၤမးနီၤ, ယံာ်ဝဲဒၣ် 15 သီဝံၤဘျီဒုန့ၣ် အဝဲသ့ၣ်ထံၣ်န့ၢ်ဝဲဒၣ်သဝီတဖျၢၣ်, ဘျီဒုန့ၣ် လၢသဝီတဖျၢၣ်ပူၤအံၤန့ၣ် အိၣ်ဝဲဒၣ်ဒီးစံာ်ပျီဖးလဲၢ်ဖးကွၢ်ဘျီဒုန့ၣ်နီၤ, အိၣ် အိၣ်ဝဲဒၣ်ဒီးကျီၢ်ပနၢ် ဆၣ်ဖိကီၢ်ဖိအမျိုးမျိုးအကလုာ်ကလုာ်န့ၣ်လီၤ. ပှၤသဝီဖိသ့ၣ်တဖၣ်န့ၣ် ညီနုၢ်အဝဲသ့ၣ်ဟဲဂဲၤလိာ်ကွဲဝဲဒၣ်ဖဲသဝီခိၣ်ထီးဖဲပျီဖးလဲၢ်တဘ့ၣ်အပူၤန့ၣ်မ့ၢ်နီၤ အိၣ်ဝဲဒၣ်ဒီးချၢၣ်တထူၣ် ချၢၣ်ဖးဒိၣ်တထူၣ်. ပှၤသဝီဖိသ့ၣ်တဖၣ်န့ၣ်နီၤ ဖိဒံဖိသၣ်သ့ၣ်တဖၣ်န့ၣ် ဟဲဂဲၤလိာ်ကွဲဖဲန့ၣ်ဘျီဒုန့ၣ် အဝဲသ့ၣ်ဟဲကၠီအီၣ်ဝဲဒၣ်ဒီးမ့ၤဘိၣ်ထံဘိၣ်ဘျီဒုန့ၣ် အဝဲသ့ၣ်ဟဲအိၣ်ဘှံးအိၣ်သါဖဲဖဲန့ၣ် ကိးနံၤဒဲးဃၣ်ဃၣ်လီၤနီၤ. ဖဲန့ၣ်နီၤ ကျီၢ်ထူအဒီပုၢ်ဝဲၢ်ခံဂၤ အဝဲသ့ၣ်လဲၤဃီၤဝဲဒၣ်လၢ ချၢၣ်ဖးဒိၣ်တထူၣ်အံၤအဖီလာ်န့ၣ်နီၤ လၢတၢ်ပျီတဘ့ၣ်အပူၤန့ၣ် ဖဲန့ၣ် အဝဲသ့ၣ်လဲၤထံၣ်ဝဲဒၣ် ဖိသၣ်လၢဟဲဂဲၤလိာ်ကွဲဖဲ ချၢၣ်ဖးဒိၣ်တထူၣ်အံၤအဖီလာ်န့ၣ်နီၤ အဝဲသ့ၣ်ဂဲၤလိာ်ကွဲဝဲဒၣ်ဘၣ်ဃးဒီးတၢ်ထီၣ်ဝဲဒၣ်ဆဲးမ့ၢ်နီၤ. ဖဲန့ၣ်နီၤ ကျီၢ်ထူဖိအပုၢ်န့ၣ် အဝဲလဲၤဝဲဒၣ်လၢပှၤသဝီဖိ ဖိသၣ်သ့ၣ်တဖၣ်န့ၣ်အိၣ်ဘျီဒုန့ၣ်နီၤ အဝဲလဲၤမ့ၢ်စဲးလီၤအသး ခီပညီန့ၣ် အဝဲလဲၤရ့လိာ်မုာ်လိာ်အသးဒီး ပှၤသဝီဖိသ့ၣ်တဖၣ်အံၤဧါဒီးနီၤ ဝံၤဘျီဒုန့ၣ် အဝဲတဲဝဲဒၣ်လၢ ကဲ ပကထီၣ်ပြၢသကိးဝဲဒၣ်ဆဲးဧါဒီးနီၤ. အဝဲသ့ၣ်စးထီၣ်ပြၢဝဲဒၣ် ထီၣ်ဝဲဒၣ်ဆဲးမ့ၢ်နီၤ. ဖဲဖဲန့ၣ် ကျီၢ်ထူဖိအပုၢ်န့ၣ် အဝဲနၢၤဝဲဒၣ် ကိးဂီၤဒဲး, ထီၣ်တဂီၤဂီၤဒီးအဝဲနၢၤ, ထီၣ်ခံဂီၤဂီၤဒီးအဝဲနၢၤအဃိသတးန့ၣ်နီၤ, ဖိသၣ်ဖဲသဝီပူၤသ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်တၢ်လီၤဆီလၢအဝဲသ့ၣ်ဂီၢ်ဖးဒိၣ်ညါယါဒီး ဘျီဒုန့ၣ်နီၤ ဖိသၣ်လၢသဝီပူၤသ့ၣ်တဖၣ်အံၤန့ၣ် အဝဲသ့ၣ်သးတမံဒံးဘၣ်နီၤ, အဝဲသ့ၣ်အဲၣ်ဒိးထီၣ်ပြၢဝဲဒၣ်ဆဲးဒီးကျီၢ်ထူဖိအပုၢ်ဒၣ်. ဖဲန့ၣ် အဝဲသ့ၣ်တးလီၤသးလၢ အမ့ၢ်ဆူဝဲဒၣ်ကျီၢ်ထူဖိအပုၢ်န့ၣ် က့ၤဒုးအီၣ်ဝဲဒၣ်အဝဲသ့ၣ်မ့ၤဘိၣ်လၢအဝဲသ့ၣ်ဟဲကၠီၤယါဒီးနီၤ. မၤကဒံမၤကဒါ သၢသီအတီၢ်ပူၤ သၢသီဝံၤအလီၢ်ခံနီၤ, မိၢ်ပၢ်သ့ၣ်တဖၣ်န့ၣ် အဝဲသ့ၣ် ပာ်သူၣ်ပာ်သးဘၣ်ဝဲဒၣ်အဝဲသ့ၣ်အဖိသ့ၣ်တဖၣ်အံၤမ့ၢ်နီၤ. မ့ၢ်ဟးက့ၤတုၤလၢဟံၣ်န့ၣ် လီၤဘဲ, လီၤဒုန့ၣ် အီၣ်မ့ၤညါန့ၣ်နီၤ, ဒီးပဘိန့ၢ်အဝဲသ့ၣ်မ့ၤကိးနံၤဒဲးကိးနံၤဒဲးလီၤဒီး မ့ၢ်လဲၤဂဲၤလိာ်ကွဲန့ၣ် လၢအပူၤကွံာ်လၢညါခါန့ၣ် အဝဲသ့ၣ်မ့ၢ်ဟးက့ၤန့ၣ် တဂုာ်အီၣ်မ့ၤဂုာ်အီထံလၢၤဘၣ်, အီၣ်မ့ၤဝံၤဟၢဖၢကးဒီးမ့ၢ်ဧါ, တတီၤညါအံၤတမ့ၢ် လဲၤဒီးလဲၤကၠီၤမ့ၤဘိၣ်ဒီးဟးက့ၤဒီး ဟးက့ၤတုၤလၢဟံၣ်န့ၣ် ကၢ်သိးဒီးပှၤလီၤဒိကၢ်သိးဒီး ပှၤတအီၣ်ဘၣ်အီဘၣ်ဘၣ် ဟးက့ၤဂုာ်အီၣ်မ့ၤဂုာ်အီထံညါန့ၣ်နီၤ. အဃိသတးန့ၣ် မိၢ်ပၢ်သ့ၣ်တဖၣ်န့ၣ် အဝဲသ့ၣ်ပာ်သူၣ်ပာ်သးဝဲဒၣ်လၢအဖိသ့ၣ်နီၤ တမျိုးက့ယၤဒီး စးထီၣ်ဖဲန့ၣ် ဖိဒံဖိသၣ်သ့ၣ်တဖၣ်န့ၣ် အဝဲသ့ၣ်တဲပၠးဝဲဒၣ်အမိၢ်ပၢ်န့ၣ်နီၤ, တဲပၠးဝဲဒၣ် အဝဲသ့ၣ်တိၢ်နီၣ်လိာ်သးဒီး ကျီၢ်ထူတဒုဒီး ဖိသၣ်ဖိတဂၤယါဒီးနီၤ အဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ် ပလဲၤထီၣ်ပြၢအဝဲသ့ၣ်ဆဲးန့ၣ် ပတနၢၤဝဲသ့ၣ်နီတဘျီဘၣ်မ့ၢ်နီၤ. ကယဲၢ်မ့ၢ်ကျီၢ်ထူဒီးအပုၢ်ဒီပုၢ်ဝဲၢ်ခံဂၤအဂ့ၢ်န့ၣ် ဖိသၣ်လၢသဝီပူၤသ့ၣ်တဖၣ်န့ၣ် က့ၤတဲပၠးဝဲဒၣ်အမိၢ်ပၢ်ခဲလၢာ်ခဲဆ့န့ၣ်လီၤ. စးထီၣ်ဖဲန့ၣ် ဖိဒံဖိသၣ်လၢသဝီပူၤသ့ၣ်တဖၣ်အမိၢ်ပၢ်န့ၣ် တြီဝဲဒၣ်အဖိလၢ တဘၣ်ဂဲၤလိာ်ကွဲဘၣ်ဃးဒီးတၢ်တၤလီၤသးသ့ၣ်မနုၤသ့ၣ်လၢၤဘၣ်ယါဒီးနီၤ. စးထီၣ်ဖဲန့ၣ်ဝံၤန့ၣ် ကျီၢ်ထူဖိဒီးအပုၢ်ခံဂၤအံၤန့ၣ်နီၤ အဝဲသ့ၣ်အိၣ်ဝဲဒၣ်လၢချၢၣ်ဖီလာ် ချၢၣ်ထူၣ်အဖီလာ်လီၤဒုန့ၣ် မတဂၤမးတဟဲလိာ်ကွဲဒီးအဝဲသ့ၣ်လၢၤဘၣ်. ဖဲန့ၣ်နီၤ အဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ် မၤတၢ်တဘၣ်နီတမံၤလၢၤဘၣ်ဘျီဒီး အဝဲသ့ၣ်ဆၢတဲာ်လီၤသးလၢ ကဟးထီၣ်ကွံာ်ဝဲဒၣ်လၢသဝီတဖျၢၣ်အံၤပူၤန့ၣ်လီၤ. အဝဲသ့ၣ်ဟးထီၣ်ကွံာ်ဝဲဒၣ်လၢသဝီတဖျၢၣ်အပူၤအံၤဘျီဒုန့ၣ်နီၤ အဝဲသ့ၣ်လဲၤတိၢ်နီၣ်ကဒီးဝဲဒၣ်သဝီလၢအသီတဖျၢၣ်ကဒီးန့ၣ်လီၤ. တုၤလၢအဝဲသ့ၣ်လဲၤဝၢ်လီၤဝဲဒၣ်လၢသဝီပူၤဘျီဒုန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တုၤလၢအထံၣ်ဝဲဒၣ်ကျီၢ်ထူတဒုဘျီဒုန့ၣ် အဝဲသ့ၣ် ကဲထီၣ်ဝဲဒၣ်တၢ်အၣ်အီ တၢ်လီၤကမၢကမၣ်ဖးဒိၣ်လီၤယါဒီးနီၤ. အဃိသတးန့ၣ် ပှၤသဝီဖိသ့ၣ်တဖၣ်န့ၣ် အဝဲသ့ၣ်လဲၤဝဲဒၣ်လၢသဝီသးပှၢ်အိၣ်တဘျီဃီဘျီဒုန့ၣ် လဲၤတဲပၠးဝဲဒၣ်တၢ်ဂ့ၢ်တၢ်ကျိၤ တၢ်လၢအဝဲသ့ၣ်ထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ်လီၤ. သဝီသးပှၢ်န့ၣ် တုၤလၢအသ့ၣ်ညါဝဲဒၣ် နၢ်ဟူဘၣ်ဝဲဒၣ် ကျီၢ်ထူဒီးအပုၢ်အဒီပုၢ်ဝဲၢ်ခံဂၤအဂ့ၢ်ဘျီဒုန့ၣ် သဝီသးပှၢ်န့ၣ် အသးကညီၤဘၣ်ဝဲဒၣ် ကျီၢ်ထူအဒီပုၢ်ဝဲၢ်ယါဒီးနီၤ. ဖဲန့ၣ် သဝီသးပှၢ်န့ၣ် မၢဝဲဒၣ်ကျီၢ်ထူဒီးအပုၢ်ခံဂၤအံၤန့ၣ်နီၤ အိၣ်လၢအဟံၣ်ဘျီဒုန့ၣ် ဖံးစၢၤမၤစၢၤအီၤဒၣ်ယါဒီးနီၤ အိၣ်ဖဲအံၤအီၣ်ဖဲအံၤယါဒီးနီၤ. စးထီၣ်ဖဲန့ၣ် ပှၤသဝီဖိသ့ၣ်တဖၣ်န့ၣ် အဝဲဟဲဂဲၤလိာ်ကွဲဝဲဒၣ်ဒီး ကျီၢ်ထူအပုၢ်န့ၣ်ယါဒီးနီၤ ဟဲထီၣ်ဝဲဒၣ်ဆဲးကိးနံၤဒဲး စးထီၣ်လၢမုၢ်ဂီၤတုၤလၢမုၢ်နၤခီန့ၣ် ဂဲၤလိာ်ကွဲဆဲးထီၣ်ဆဲးလဲၤလိၤနီၤ. ကယဲၢ်မ့ၢ်ပှၤသဝီဖိန့ၣ် ဟဲလိာ်ကွဲဖှိၣ်ဝဲဒၣ်ဖဲ ကျီၢ်ထူအပုၢ်အိၣ်န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ပှၤသဝီဖိသ့ၣ်တဖၣ်န့ၣ် အထီၣ်ဆဲးန့ၣ် အတနၢၤကျီၢ်ထူအပုၢ်နီတဂၤဘၣ်. အသးပှၢ်ထဲလဲၣ်သးပှၢ် ထီၣ်ဆဲးသ့ဖဲလဲၣ်သ့သ့နီၤ, နၢၤပှၤပှဲၤဂၤလံလဲၣ် ကဲ champion မနုၤလဲၣ်နာ်က့သ့ၣ်န့ၣ် တုၤလၢမ့ၢ်တိၢ်လိာ်သးဒီးကျီၢ်ထူအပုၢ်ဘျီဒုန့ၣ် အဝဲသ့ၣ်တနၢၤဝဲဒၣ်ကျီၢ်ထူအပုၢ်နီတဂၤဘၣ်. မၤကဒီးလၢခံတနံၤန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ်ကဲ မ့ၢ်ကန့ၣ် ပထီၣ်နၤဆဲးဒုး ပထီၣ်နၤတနၢၤဘၣ်. ပကတၢ်လီၤသးလၢတၢ်အဂုၤအဂၤတခါဒီးယၤဒီးနီၤ. အဝဲသ့ၣ်တၢ်လီၤသးဟီဒုန့ၣ် ကဒုးဘျၢၣ်တၢ်ဝဲဒၣ်ကျီၢ်မ့ၢ်နီၤ. အကၠီကျီၢ်ထူဒီး ပှၤသဝီဖိကျီၢ်တဒုန့ၣ် ကဘၣ်ဘျၢၣ်တၢ်လီၤသးယၤဒီး ပမ့ၢ်ဘၣ်တဲန့ၣ်နီၤ အကၠီကျီၢ်ထူအံၤနာ်က့သ့ၣ်န့ၣ် တုၤလၢအဝဲဘျၢၣ်ပြၢလီၤသးလီၤဒုန့ၣ်နီၤ အဝဲမၤနၢၤဝဲဒၣ်ပှၤသဝီဖိအကျီၢ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ ကျီၢ်ထူဒီးအပုၢ် အဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ်နီၤ အဝဲသ့ၣ်အကစီၣ်ဟူထီၣ်သါလီၤဝဲဒၣ်ဒီးတသဝီလၢာ်န့ၣ်လီၤ. တယံာ်ဘၣ်အတီၢ်ပူၤန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤအကစီၣ်အံၤန့ၣ် ဟူထီၣ်တုၤဝဲဒၣ်လၢကစီၤပၤအနၢ်ပူၤန့ၣ်လီၤ. ဖဲလၢကစီၤပၤနၢ်ဟူဝဲဒၣ်အဝဲသ့ၣ်ဒီပုၢ်ဝဲၢ်ခံဂၤအကစီၣ်တထံၣ်ဃီန့ၣ်နီၤ ကစီၤပၤန့ၣ် အဝဲသးတမုာ်ဘၣ်နၤဧၢ, သးတမံဘၣ်, တနၢ်လိၣ်ဝဲဒၣ် ကျီၢ်ထူဒီးအပုၢ်အဒီပုၢ်ဝဲၢ်ခံဂၤအံၤဘၣ်. အဃိသတးန့ၣ် ကစီၤပၤအံၤန့ၣ် အဝဲကိးထီၣ်ဝဲဒၣ်ဒီးအပျဲၢ်အဘီၣ်သ့ၣ်မနုၤသ့ၣ်လၢလၢပှဲၤပှဲၤဘျီဒုန့ၣ် အဝဲလဲၤဝဲဒၣ်လၢပှၤဒီပုၢ်ဝဲၢ်ခံဂၤအံၤအအိၣ်န့ၣ်လီၤ. ကစီၤပၤန့ၣ် အဝဲလဲၤထံၣ်လိာ်သးဒီး သဝီခိၣ်ဘျီဒုန့ၣ်မ့ၢ်နီၤ, သဝီသးပှၢ်ဘျီဒုန့ၣ် အဝဲတဲပၠးဝဲဒၣ်တၢ်ဂ့ၢ်တၢ်ကျိၤဘျီဒုန့ၣ် ဟးက့ၤကိးဝဲဒၣ် ကျီၢ်ထူအဒီပုၢ်ဝဲၢ်ခံဂၤအံၤလၢအဝ့ၢ်ပူၤ လၢအနိၣ်ထီပြးသးအပူၤန့ၣ်လီၤ. တုၤလၢအဝဲသ့ၣ်လဲၤတုၤလၢဝ့ၢ်ပူၤ လၢနိၣ်ထီပြးသးပူၤဘျီဒုန့ၣ် ကစီၤပၤန့ၣ် စးထီၣ်တၤတၢ်ဒီး ကျီၢ်ထူအပုၢ်န့ၣ်လီၤ. ကစီၤပၤန့ၣ်တဲဝဲဒၣ်ကျီၢ်ထူအပုၢ်လၢ ကျီၢ်ထူအဒီပုၢ်ဝဲၢ်သ့ၣ်လၢ ကဲ, အခါအံၤန့ၣ် ပကထီၣ်ပြၢဝဲဒၣ်ဆဲးလီၤ. နသုမ့ၢ်နၢၤယၤဟီဒုန့ၣ် ယကဟ့ၣ်လီၤနသု ယနိၣ်ထီပြးသးဒီးယခူယဝ့ၢ်တဝး. နသုမ့ၢ်ဆူယၤဟီဒုန့ၣ် နသုကဘၣ်ကဲယကုၢ် မ့ၢ်ဘျီဒုန့ၣ် နသုကဘၣ်ဖံးတၢ်မၤတၢ် တုၤလၢနသုသံတစုလီၤ. စးထီၣ်ဖဲန့ၣ်နီၤ ကစီၤပၤဒီးကျီၢ်ထူဖိအပုၢ် အဝဲသ့ၣ်ခံဂၤအံၤန့ၣ် အၢၣ်လီၤတူၢ်လိာ်ဝဲဒၣ် တၢ်သိၣ်တၢ်သီသ့ၣ်တဖၣ်အံၤဘျီဒုန့ၣ်နီၤ စးထီၣ်ထီၣ်ပြၢဝဲဒၣ်ဆဲးန့ၣ်လီၤ. ကစီၤပၤဒီးကျီၢ်ထူအပုၢ်ခံဂၤအံၤ အဝဲသ့ၣ်ထီၣ်ညါန့ၣ်နီၤ ဆဲးန့ၣ် ဒီးမုၢ်နၤနၤမုၢ်ဆါဆါန့ၣ်လီၤ. လီၢ်ခံကတၢၢ်ဘျီဒုန့ၣ် ကစီၤပၤန့ၣ် စူးဝဲဒၣ်ကျီၢ်ထူအပုၢ်န့ၣ်နီၤ. ဘၣ်ဆၣ်သနာ်က့ တဲဝဲဒၣ် ကစီၤပၤန့ၣ် မ့ၢ်ကစီၤပၤတဂၤလၢအသးက့ၣ်ဒီးအသးအၢဒိၣ်မး. အဃိသတးန့ၣ်နီၤ အဝဲစူးနာ်က့သ့ၣ်န့ၣ် အဝဲတပာ်ပတုာ်ဝဲဒၣ်တၢ်ပြၢဒံးဘၣ်. အဝဲစဲးမၤကဒီးဝဲဒၣ်တၢ်ပြၢယၤဒီးနီၤ. တၢ်ပြၢတဘျီညါအံၤဟီဒုန့ၣ် ကယဲၢ်မ့ၢ်ကျီၢ်အိၣ်လၢသဝီပူၤသ့ၣ်တဖၣ်န့ၣ် အကဘၣ်ဘျၢၣ်လိာ်သးဒီးကျီၢ်ထူမ့ၢ်နီၤ. တုၤလၢကစီၤပၤခါလီၤတၢ်ကလုၢ်ဘျီဒုန့ၣ်နီၤ ပှၤက့ၤမူၤန့ၢ်ပှၤကျီၢ်သ့ၣ်မနုၤသ့ၣ်ညါဒီးနီၤ ပှၤလၢကျီၢ်အိၣ်သ့ၣ်တဖၣ်န့ၣ် ဟဲမူၤဃီၤဝဲဒၣ်ကျီၢ်ဘျီဒုန့ၣ် ကျီၢ်သ့ၣ်တဖၣ်န့ၣ်နီၤ ဘၣ်ဘျၢၣ်လိာ်သးဒီးကျီၢ်ထူန့ၣ်လီၤ. ကျီၢ်ညါန့ၣ်နီၤ ကျီၢ်ညါန့ၣ် တစှၤဘၣ် ဟဲဝးလီၤတဖိဝဲဒၣ်ကျီၢ်ထူန့ၣ်ယါဒီးနီၤ. ဘၣ်ဆၣ်သနာ်က့ကျီၢ်ထူန့ၣ် ဘျၢၣ်ဝဲဒၣ်တထံၣ်တဒု တထံၣ်တဒု တထံၣ်တဒု တုၤလၢလီၢ်ခံကတၢၢ်လီၤဒုန့ၣ် ကျီၢ်ထူန့ၣ်မၤနၢၤဝဲဒၣ် ကျီၢ်လၢသဝီပူၤသ့ၣ်တဖၣ်အံၤခဲလၢာ်ခဲဆ့ယါဒီးနီၤ. တုၤလၢကျီၢ်ထူမၤနၢၤဝံၤ ကျီၢ်သ့ၣ်တဖၣ်အံၤဝံၤဘျီဒုန့ၣ်နီၤ ကစီၤပၤန့ၣ် အသးတမံဘၣ်နၤ, ကစီၤပၤသူၣ်က့ၣ်သးက့ၣ်လီၤဒုန့ၣ် ကစီၤပၤသးပှံၢ်ထီၣ်တၢ်ဖးဒိၣ်နၤဧၢ. ဖဲန့ၣ်အဆၢကတီၢ်န့ၣ်နီၤ ကစီၤပၤလၢအသးက့ၣ်အသးအၢအံၤန့ၣ် အဝဲမၢဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် လဲၤပျၢ်လီၤဝဲဒၣ်ကျီၢ်မံၤကျီၢ်အၢသ့ၣ်တဖၣ်န့ၣ်မ့ၢ်နီၤ, ကျီၢ်နါလၢ ခီပညီန့ၣ် ပှၤဟးက့ၤဖီၣ် ပှၤမၢအီၣ်တသ့ဒံးဘၣ်မ့ၢ်နီၤ, ကျီၢ်မံၤသ့ၣ်တဖၣ်န့ၣ်. ဖဲန့ၣ်နီၤ ကျီၢ်မံၤသ့ၣ်တဖၣ်န့ၣ် ဟဲစံၣ်နုာ်လၢတဖျးမဲာ်တီၢ်ပူၤတထံၣ်ဃီန့ၣ် ဟဲနုာ်လီၤဘျၢၣ်ဝဲဒၣ်ကျီၢ်ထူယါဒီး ကျီၢ်ထူနာ်က့သ့ၣ်န့ၣ် က့ၤဘျၢၣ်ဆၢကဒါအံၤမ့ၢ်နီၤ. လီၢ်ခံကတၢၢ်လီၤဒုန့ၣ် ကျီၢ်ထူန့ၣ် မၤနၢၤကဒီးဝဲဒၣ်ကျီၢ်မံၤသ့ၣ်တဖၣ်အံၤကိးဒုဒဲးန့ၣ်လီၤ. ဖဲန့ၣ် မ့မ့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ်မ့ၢ်နီၤ, အဝဲသ့ၣ် သးကညီၤဘၣ်ဝဲဒၣ်ကျီၢ်ထူတဒုအံၤလီၤ. ဖဲန့ၣ် အဝဲသ့ၣ်တဲထီၣ်ကသွံသွံကပၤဖးယါဒီးနီၤ, ခီပညီန့ၣ် ကစီၤပၤမၤတၢ်အံၤဒုးတဘၣ်လၢၤဘၣ်. ဖဲန့ၣ် ကစီၤပၤန့ၣ် မဲာ်ကျိၣ်နါကျိၣ်ထီၣ်ဘျီဒုန့ၣ်နီၤ, သူၣ်တမံသးတမၢသးပှံထီၣ်တၢ်ဘျီဒုန့ၣ်နီၤ, သူၣ်အၢသးအၢလီၤ အဝဲကူၣ်ထီၣ်တကဒီးတၢ်, အဝဲတပာ်ပတုာ်ဒံးအတၢ်ပြၢဒံးဘၣ်နီၤ. မၤဒီးလၢခံတနံၤဂီၤခီန့ၣ် အဝဲစဲးမၤဝဲဒၣ်တၢ်ပြၢ တၢ်ပြၢတဝီညါအံၤဟီဒုန့ၣ် ကပာ်ဝဲဒၣ်ဒီး တမ့ၢ်လၢကျီၢ်လၢၤဘၣ်, ကဲထီၣ်လၢပနၢ်သ့ၣ်မးနီၤ. ပနၢ်အဒု 100 ဒီး ကဆီအဒု 30 ဝဲန့ၣ် ကဘၣ်ဘျၢၣ်ပြၢလိာ်သးဒီး ကျီၢ်ထူန့ၣ်လီၤ. စးထီၣ်လၢတၢ်ပြၢစးထီၣ်တထံၣ်ဃီန့ၣ်နီၤ, ပနၢ်သ့ၣ်တဖၣ်န့ၣ် ဟဲစံၣ်လီၤတထံၣ်ဃီန့ၣ် ဟီၣ်ခိၣ်ကမူၣ်ခုၣ်ဘျၢထံၣ်ဃီန့ၣ် ဟဲနုာ်လီၤတဖိဘျၢၣ်ဝဲဒၣ်ကျီၢ်ထူန့ၣ်ယါဒီးနီၤ. ဖဲန့ၣ်ကဆီသ့ၣ်အီၤဒီး ကိးပသူထီၣ်တထံၣ်ဃီန့ၣ် ဟဲလီၤညါန့ၣ်နီၤ အဒု 30 န့ၣ် ဟဲတဖိဘျၢၣ်ဝဲဒၣ် ကျီၢ်ထူန့ၣ်ယါဒီးနီၤ. ဖဲန့ၣ်မ့မ့ၢ်လၢကျီၢ်ထူအီၤဒုန့ၣ် အဝဲက့ၤဘျၢၣ်ဆၢကဒါက့ၤမးနီၤ. ပနၢ်သ့ၣ်တဖၣ်န့ၣ် ဘျၢၣ်ဝဲဒၣ်တထံၣ်တဒု တထံၣ်တဒု တထံၣ်တဒု မ့ၢ်ဘၣ်တဲန့ၣ်နီၤ ပနၢ်သ့ၣ်တဖၣ်န့ၣ် သံညါန့ၣ်ထီၣ်ပူၤ တကးဒံးဘၣ်န့ၣ်နီၤ မ့မ့ၢ်လၢကဆီသ့ၣ်တဖၣ်န့ၣ်ဟီဒုန့ၣ် ဘၣ်တၢ်ဘီၣ်ဂ့ၤအမဲကွဲၢ်, ဘၣ်တၢ်ဘီၣ်ဂ့ၤဝဲဒၣ်အမဲဖးထီသ့ၣ်တဖၣ်န့ၣ်အဃိန့ၣ်နီၤ ကဆီသ့ၣ်တဖၣ်န့ၣ် စံၣ်ဖျိးစံၣ်မုၢ်စံၣ်ပြါသးလဲၣ်န့ၣ် တဒုလဲၣ်တဒုလီၤ စံၣ်နုာ်လီၤဝဲဒၣ်လၢ ပှၢ်ဒိၣ်ပှၢ်ယီၤအပူၤန့ၣ်နီၤ. လၢခံကတၢၢ်လီၤဒုန့ၣ် ကျီၢ်ထူန့ၣ် မၤနၢၤကွံာ်ဝဲဒၣ် ပနၢ်အဒု 100 ဒီး ကဆီအဒု 30 န့ၣ်လီၤ. မ့မ့ၢ်လၢကစီၤပၤဟီဒုန့ၣ်နီၤ ဒ်သိးဒီးအဝဲလီၢ်ကီ ဒ်သိးဒီးအဝဲလိၣ်ဘၣ်န့ၣ် အတၢ်တကဲထီၣ်န့ၢ်အီၤဘၣ်အဃိသတးန့ၣ်နီၤ အဝဲသးပှံၢ်ထီၣ်တၢ်ဒိၣ်မး. ဘျီဒုန့ၣ် အဝဲမၢပှၤပာ်ပတုာ်ဆိကွံာ်ဝဲဒၣ် တၢ်ပြၢတစိၢ်တလီၢ်ယၤဒီး မ့မ့ၢ်လၢ ကျီၢ်ထူဒီပုၢ်ဝဲၢ်ဟီဒုန့ၣ် အဝဲသ့ၣ်မၤနၢၤဝဲဒၣ်တၢ်ပြၢအဃိသတးဒီး အဝဲသ့ၣ်သးခုဒိၣ်မး. တဲဝဲဒၣ် ဖဲဝ့ၢ်တဖျၢၣ်အပူၤအံၤန့ၣ် ဖုသးပှၢ်အိၣ်တဂၤ, ဖုသးပှၢ်တဂၤအံၤန့ၣ် ဘၣ်ဃးဒီးအီၤလၢအတၢ်သ့တၢ်ဘၣ်မးနီၤ. ဘၣ်ဃးဒီးတၢ်စိတၢ်ကမီၤ တၢ်သ့တၢ်ဘၣ် ဘၣ်ဃးဒီးတဂ့ၤတဝါဘၣ်သ့ၣ်တဖၣ်န့ၣ်န့ၣ် အဝဲသ့ဝဲဒၣ်ဘျဲးဘျဲးဘျီးဘျီးမးနီၤ. ဘျီဒုန့ၣ် ဖုသးပှၢ်တဂၤအံၤအအိၣ်န့ၣ် အိၣ်ဝဲဒၣ်ဒီးပယိၤဖးဒိၣ်တဘိ. ဘၣ်တနံၤန့ၣ် စီၤပၤန့ၣ်နီၤ ကိးဝဲဒၣ်အီၤလၢဖုသးပှၢ်တဂၤအံၤလၢ အနိၣ်ထီၣ်ပြးသးပူၤဘျီဒုန့ၣ် တဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ယၤဒီး စးထီၣ်ဖဲန့ၣ်နီၤ အီၤလၢဖုသးပှၢ်တဂၤအံၤန့ၣ် ဒ်သိးဒီးစီၤပၤမၢအီၤန့ၣ်နီၤ အဝဲစးထီၣ်ကတဲာ်ကတီၤဝဲဒၣ်အီၤလၢအတၢ်ရဲၣ်တၢ်ကျဲၤ အတၢ်သ့တၢ်ဘၣ် တၢ်စိတၢ်ကမီၤသ့ၣ်တဖၣ်န့ၣ်လၢ ဒိၣ်ဒိၣ်မုၢ်မုၢ်တထံၣ်ဃီန့ၣ်လီၤ. ဖုသးပှၢ်တဂၤအံၤန့ၣ် အဝဲဂုာ်ကျဲးစၢးကတီၤဃာ်ဝဲဒၣ် တၢ်သ့တၢ်ဘၣ်အီၤလၢသ့ၣ်တဖၣ်အံၤန့ၣ် တုၤလီၤဝဲဒၣ်လၢ ဖးဖီမုၢ်တကွၢ်မုၢ်ညါနီၤ. စီၤပၤနၤအံၤသ့ၣ်န့ၣ် မံတန့ၢ်ဂဲၤတန့ၢ်ဘၣ် အိၣ်ခိးကွၢ်ဝဲဒၣ် အီၤလၢဖုသးပှၢ်တဂၤအံၤ အတၢ်ရဲၣ်တၢ်ကျဲၤ အတၢ်ကတဲာ်ကတီၤဃာ် တၢ်သ့တၢ်ဘၣ်တၢ်စိတၢ်ကမီၤသ့ၣ်တဖၣ်အံၤဧါဒီးနီၤ. တဘျီဃီဖဲန့ၣ်နီၤ ဖုသးပှၢ်အီၤလၢကစၢ်တဂၤအံၤန့ၣ် အဝဲထုးထီၣ်ဝဲဒၣ်အတၢ်စိတၢ်ကမီၤဘျီဒုန့ၣ် အဝဲကွဲမုာ်ဝဲဒၣ် မုၢ်ဃါလၢအအၢသ့ၣ်တဖၣ်မးနီၤ. မုၢ်ဃါလၢအအိၣ်ဝဲဒၣ်လၢမူခိၣ်လၢတထီဘၣ်သ့ၣ်တဖၣ်န့ၣ်မးနီၤ, အိၣ်ဝဲဒၣ်ဖဲ တၢ်အၢၣ်ကျါဖဲမူခိၣ်ဖဲအဘူးသ့ၣ်တဖၣ်န့ၣ်မးနီၤ. အဝဲကွဲမုာ်ဝဲဒၣ် မုၢ်ဃါသ့ၣ်တဖၣ်န့ၣ် ကယဲၢ်မ့ၢ်မုၢ်ဃါအၢသီသ့ၣ်တဖၣ်န့ၣ် မၢဟဲနုာ်လီၤဖှိၣ်ဝဲဒၣ်လၢအပယိၤ အပယိၤအကိပူၤမးနီၤ. ဝံၤဘျီဒုန့ၣ် ဖုသးပှၢ်အီၤလၢအံၤန့ၣ် သီနုာ်လီၤဝဲဒၣ်အပယိၤတဘိအံၤအသးသမူဘျီဒုန့ၣ် မၢဝဲဒၣ်အပယိၤတဘိအံၤ အတၢ်လဲၤဒုးလိာ်သးဒီးကျီၢ်ထူန့ၣ်လီၤ. မ့မ့ၢ်လၢကျီၢ်ထူအီၤဒုန့ၣ် အသ့ၣ်ညါလီၤအသးလၢအကသံလီၤ. တဘျီညါအံၤဒု အသ့ၣ်ညါလီၤသးလၢအကစူၤလီၤ. တချုးလၢအသံဒံးဘၣ်န့ၣ် အဝဲဟံးစုကွၢ်မဲာ်ဝဲဒၣ်အပုၢ်ဘျီဒုန့ၣ် အဝဲမၢလီၤထွဲတဲထွဲဒၣ်ဒီးအပုၢ်န့ၣ်လီၤ. နီၢ်ကီၢ်ကၢ်န့ၣ် တဲဝဲဒၣ် ကျီၢ်ထူတဒုအံၤန့ၣ် တမ့ၢ်ကလီကလးဘၣ်နီၤ. အကဲဝဲဒၣ်မုၢ်ဃါခွါတဂၤလၢအအိၣ်လၢမူခိၣ်လီၤနီၤ. မုၢ်ဃါလၢအဂုၤအဂၤသ့ၣ်တဖၣ်န့ၣ် မ့ၢ်ဝဲဒၣ် ကျီၢ်ထူတဒုအံၤအပျဲၢ်လီၤမးနီၤ. ခီပညီန့ၣ် အကဲဝဲဒၣ်မုၢ်ဃါဒိၣ်ကတၢၢ်လၢမူခိၣ်ပူၤန့ၣ်နီၤ. တုၤလၢမုၢ်ဝါထီၣ်ဘျီဒုန့ၣ်နီၤ ကျီၢ်ထူဒီးပယိၤ ကဘၣ်ဒုးလိာ်သး ကဘၣ်ပြၢလိာ်သးလီၤ. တုၤလၢတၢ်ဆၢကတီၢ်ဘၣ်ဘျီဒုန့ၣ် စီၤပၤလၢသူၣ်က့ၣ်သးက့ၣ် စီၤပၤလၢသူၣ်အၢသးအၢတဂၤအံၤန့ၣ် စးထီၣ်ခါလီၤဝဲဒၣ်တၢ်ကလုၢ်ဒီး တၢ်ပြၢစးထီၣ်ဝဲဒၣ်ယၤဒီးနီၤ. တဘျီညါအံၤနီၤ ကျီၢ်ထူန့ၣ် အသ့ၣ်ညါလီၤသးလီၤ. အဂံၢ်ဘါတနၢၤဝဲဒၣ်ပယိၤဖးဒိၣ်တဘိအံၤဘၣ်. ဘၣ်ဆၣ်သနာ်က့ ကယဲၢ်မ့ၢ်တၢ်သ့တၢ်ဘၣ်အိၣ်ဒီးအီၤ, ကယဲၢ်မ့ၢ်အဂံၢ်ဘါအိၣ်န့ၣ် အဝဲဂုာ်ကျဲးစၢးဒီးဒုးဆၢဂ့ၤဝဲဒၣ်ပယိၤတဘိအံၤ. လၢတဖျးမဲာ်အတီၢ်ပူၤန့ၣ် ပယိၤတဘိအံၤ အခိၣ်သၣ်ဃံဟဲအါထီၣ်တဖျၢၣ်, တဖျၢၣ်ဝံၤခံဖျၢၣ်, ခံဖျၢၣ်ဝံၤသၢဖျၢၣ်, ယံာ်ထီၣ်ယံာ်ထီၣ်ဘျီဒုန့ၣ် ပယိၤတဘိအံၤ အခိၣ်သၣ်ဃံကဲထီၣ်တစှၤဖျၢၣ်ဘၣ်, အခိၣ်သၣ်ဃံအါထီၣ်တဘျုးဖျၢၣ်ညါ. လီၢ်ခံကတၢၢ်လီၤဒုန့ၣ် ကျီၢ်ထူဖိတဒုအံၤ အဂံၢ်ဘါအီၤဒီးတအိၣ်လၢၤဘၣ်. ဘၣ်မနုၤဃိလဲၣ် တၢ်အဝဲဘၣ်ပြၢဝဲဒၣ်တၢ်ပြၢတဘျုးဘျီလံတမ့ၢ်ဧါနီၤ. လီၢ်ခံကတၢၢ်လီၤဒုဒီး ကျီၢ်ထူဖိတဒုအံၤ စူဝဲဒၣ်ဒီးပယိၤဒီး ကျီၢ်ထူဖိတဒုအံၤန့ၣ် သံဝဲဒၣ်န့ၣ်လီၤ. စးထီၣ်ဖဲန့ၣ်နီၤ ကစီၤပၤလၢသူၣ်က့ၣ်သးက့ၣ်သူၣ်အၢသးအၢဒီး ကျီၢ်ထူဖိအပုၢ်အံၤန့ၣ် အဝဲသ့ၣ်တၢ်ပြၢဝံၤဝဲဒၣ် ပတုာ်ဝဲဒၣ်ဖဲန့ၣ်န့ၣ်လီၤ. စီၤပၤန့ၣ်နီၤ ကၢ်သိးဒီးအဝဲလိၣ်ဘၣ်ကၢ်သိးဒီး အဝဲလီၤကီန့ၣ် အဝဲဒိးန့ၢ်ဘၣ်ဝဲဒၣ်လံ. ဒီးအဝဲကွၢ်ဝဲဒၣ်တၢ်ပြၢတဘျီညါအံၤ ကျီၢ်ထူသံအဃိသတးန့ၣ်နီၤ အဝဲ နံၤကဝဲၢ်ပျီၢ်ကဒီးထီၣ်ဘျီဒုန့ၣ် အဝဲသူၣ်မံသးမုာ်သူၣ်ခုသးခုလဲၤလိာ်ပံယၤဒီး မ့မ့ၢ်လၢကျီၢ်ထူအပုၢ်ဟီဒုန့ၣ်နီၤ အကၠီကျီၢ်ထူသံလံအဃိသတးဒီး အဝဲသူၣ်ဘၣ်ဒိသးဘၣ်ဒိဒီး ဟီၣ်ဝဲဒၣ်ယၤဒီး ဘျီဒုန့ၣ်နီၤ ကျီၢ်ထူအပုၢ်န့ၣ် မၢလီၤဝဲဒၣ်အမိၢ်ပၢ် ဝံၤဘျီဒုန့ၣ်နီၤ ခူၣ်လီၤက့ၤဝဲဒၣ်အကၠီကျီၢ်ထူအံၤဂ့ၤဂ့ၤဘၣ်ဘၣ်ဒီး မၤဘူၣ်မၤဘါန့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. တၢ်သ့ၣ်တဖၣ်အံၤဝံၤအလီၢ်ခံန့ၣ်နီၤ ကျီၢ်ထူအပုၢ်န့ၣ် ကၢ်သိးဒီးအဝဲအၢၣ်လီၤပာ်ဝဲဒၣ်ကစီၤပၤန့ၣ်နီၤ အဝဲဘၣ်ကဲဝဲဒၣ်ကစီၤပၤကုၢ်ဒီး ဘၣ်စးထီၣ်ဖံးတၢ်မၤတၢ် လၢကစီၤပၤအနိၣ်ထီၣ်ပြးသးပူၤ ဒ်သိးဒီးကစီၤပၤအကုၢ်တဂၤန့ၣ်လီၤ. ခီဖျိလၢစီၤပၤအတၢ်ဖံးတၢ်မၤသ့ၣ်တဖၣ်အံၤန့ၣ် တဘၣ်လီၢ်ဘၣ်ဆးဘၣ်နီၤ, တတုၤသိးထဲသိးဘၣ်အဃိသတးဒီး ပှၤဒူဖိသဝီဖိသ့ၣ်တဖၣ်မ့ၢ်နီၤ, လၢစ့ပူၤန့ၣ် အဝဲသ့ၣ်တဲ နၤတဲတမံၤ ယၤတဲတမံၤယၤဒီးနီၤ, ဘျီဒုန့ၣ် ပှၤသဝီဖိသ့ၣ်တဖၣ်န့ၣ် အဝဲသ့ၣ်သးကညီၤဘၣ်ဝဲဒၣ်ကျီၢ်ထူအပုၢ်ဒိၣ်မး, ဘၣ်မနုၤအဃိလဲၣ် ကျီၢ်ထူအပုၢ်န့ၣ် တမ့ၢ်လၢအဝဲကဘၣ်ကဲဝဲဒၣ်စီၤပၤပျဲၢ်ဘၣ်နီၤ, စီၤပၤကုၢ်ဘၣ်, နီၢ်ကီၢ်ကၢ်န့ၣ် စီၤပၤန့ၣ်ဘၣ်စူ, စီၤပၤန့ၣ်ဘၣ်ဟ့ၣ်လီၤဝဲဒၣ်အနိၣ်ထီၣ်ပြးသးတဝးဒီးအဝ့ၢ်တဝးလၢထးလံ. ဘၣ်ဆၣ်သနာ်က့ ကစီၤပၤန့ၣ် သူၣ်က့ၣ်သးက့ၣ်သူၣ်အၢသးသီအဃိသတးဒီး ကျီၢ်ထူအပုၢ်န့ၣ် ဘၣ်လဲၤကဲဝဲဒၣ်အကုၢ်န့ၣ်လီၤနီၤ. ပှၤသဝီဖိသ့ၣ်တဖၣ်န့ၣ် နၤတဲယၤတဲမျိုးမျိုးယၤဒီးနီၤ, ကိးနံၤဒဲး ဃၣ်ဃၣ်န့ၣ် ပှၤကညီ ပှၤသဝီဖိသ့ၣ်တဖၣ်န့ၣ် တဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤမ့ၢ်နီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ဟူထီၣ်ကဒီးဝဲဒၣ် တုၤကဒီးဝဲဒၣ်လၢကစီၤပၤအနၢ်ပူၤယၤဒီး ဖဲန့ၣ်နီၤ စီၤပၤန့ၣ် တုၤလၢအနၢ်ဟူဝဲဒၣ်တၢ်ကစီၣ်တခါအံၤဘျီဒုန့ၣ် အဝဲသးပှံၢ်ထီၣ်တၢ်ဘျီဒုန့ၣ် အဝဲကူၣ်ထီၣ်ဖးလီၤဝဲဒၣ်လၢ အကကူၣ်သံက့ၤဝဲဒၣ် ကျီၢ်ထူဖိအပုၢ်န့ၣ်လီၤ. တၢ်ဆၢကတီၢ်လဲၤတရံးသးဒီး တုၤဃီၤဝဲဒၣ်လၢတၢ်ကိၢ်အလါ စးထီၣ်ဖဲန့ၣ်နီၤ စီၤပၤလၢသူၣ်က့ၣ်သးက့ၣ်သူၣ်အၢသးအၢတဂၤအံၤန့ၣ် မၢဝဲဒၣ်ကျီၢ်ထူအပုၢ်လၢ ကျီၢ်ထူအပုၢ်န့ၣ် အကဘၣ်လဲၤသူၣ်လီၤဝဲဒၣ်ဘုလၢကစၢၢ်အဖီခိၣ်မ့ၢ်နီၤ. ကျီၢ်ထူအပုၢ်အံၤန့ၣ် ကၢ်သိးဒီးစီၤပၤမၢအီၤန့ၣ် အမၤဝဲဒၣ်မ့ၢ်တကဲထီၣ်ဘၣ်န့ၣ် ကဘၣ်တၢ်မၤသံကွံာ်အီၤလီၤ. စးထီၣ်ဖဲန့ၣ်နီၤ ကျီၢ်ထူအပုၢ်န့ၣ် အဝဲဝးလီၤဝဲဒၣ်လၢပှၢ်ပူၤဘျီဒုန့ၣ် ထီၣ်ဝဲဒၣ်လၢကစၢၢ်ခိၣ်န့ၣ်နီၤ. ဖဲန့ၣ် ကျီၢ်ထူအပုၢ်န့ၣ် မ့ၢ်အဝဲကဘၣ်မၤဒ်လဲၣ်, မ့ၢ်ကဘၣ်စးထီၣ်မၤဖဲလဲၣ်န့ၣ် အဝဲတကျၢၤဘၣ်နီၤ. ဖဲန့ၣ် ကျီၢ်ထူအပုၢ်န့ၣ် အသူၣ်စိသးစိဘျီဒုန့ၣ် အဝဲ မၤတၢ်တဘၣ်နီတမံၤလၢၤဘၣ်. အဝဲဖှိၣ်ထီၣ်အစုဘျီဒုန့ၣ် အဝဲဃ့ကညးတၢ်လၢမုၢ်ဃါသ့ၣ်တဖၣ်အအိၣ်ယၤဒီး ဖဲန့ၣ် မုၢ်ဃါအခိၣ်ဒိၣ်ကတၢၢ်တဂၤအံၤန့ၣ်နီၤ အဝဲကွၢ်ဝဲဒၣ် ကျီၢ်ထူအပုၢ်အံၤဒုး ဘၣ်တၢ်ကီတၢ်ခဲ ဒီးမတဂၤမးတအိၣ်မၤစၢၤအီၤဘၣ်. ဖဲန့ၣ် အဝဲသးကညီၤဘၣ်ဝဲဒၣ်ကျီၢ်ထူအပုၢ်ဘျီဒုန့ၣ်နီၤ မုၢ်ဃါတဂၤအံၤန့ၣ် အဝဲလိၣ်ထီၣ်သးလၢဖုသးပှၢ်တဂၤ ဘျီဒုန့ၣ်နီၤ ဖုသးပှၢ်တဂၤအံၤန့ၣ် ဒ်သိးဒီးကမၤပျီဝဲဒၣ် သ့ၣ်ထူၣ်ဝၣ်ထူၣ်လၢတၢ်လူၢ်ဖီခိၣ်အဂီၢ်န့ၣ် အဝဲထုးထီၣ်ဝဲဒၣ်တၢ်သ့တၢ်ဘၣ်အစိကမီၤသ့ၣ် ဘျီဒုန့ၣ်နီၤ အဝဲဒုးအိၣ်ထီၣ်ဝဲဒၣ်ကလံၤမုၣ်ဖးဒိၣ်တဖျၢၣ်လီၤဒုန့ၣ်နီၤ ကလံၤမုၣ်တဖျၢၣ်အံၤန့ၣ် ဟဲအူဘၣ်ဝဲဒၣ်တၢ်လုၢ်တလုၢ်အံၤဘျီဒုန့ၣ်နီၤ ထဲးထီၣ်ကွံာ်ဝဲဒၣ်သ့ၣ်ဖးဒိၣ်ဧါမ့ၢ် သ့ၣ်ပဒၢဧါ ကယဲၢ်မ့ၢ် တၢ်ခဲဘံၣ်ခဲဘၢသ့ၣ်တဖၣ်န့ၣ်မ့ၢ်နီၤ ကလံၤအီၣ်ဝံၤကလံၤကၠီၤဝံၤဝဲဒၣ်လၢာ်ကၠီပျီ တုၤလၢဝံၤဘျီဒုန့ၣ်နီၤ တၢ်လုၢ်ဒီတလုၢ်ညါန့ၣ် အိၣ်ဝဲဒၣ်ပျီစွ့ကလာ်. ဖဲန့ၣ်နီၤ ကျီၢ်ထူအပုၢ်န့ၣ် တၢ်ဘျုးတၢ်ဖှိၣ်ဝဲဒၣ်ဖုသးပှၢ်တဂၤယၤဒီး တုၤလၢတၢ်ဝံၤဝဲဒၣ်ခဲလၢာ်ခဲဆ့ဘျီဒုန့ၣ် ကျီၢ်ထူအပုၢ်န့ၣ် အဝဲက့ၤကဒါအံၤလၢကစီၤပၤအိၣ်ဘျီဒုန့ၣ် အဝဲတဲဘၣ်ကစီၤပၤလၢ ကယဲၢ်မ့ၢ်နမၢယၤသ့ၣ်တဖၣ်န့ၣ် ယမၤဝံၤခဲလၢာ်လံယၤဒီးနီၤ. သနာ်က့သ့ၣ်န့ၣ် တဲဝဲဒၣ် ကစီၤပၤန့ၣ် အတနာ်အီၣ်ဝဲဒၣ်ကျီၢ်ထူအပုၢ်အတၢ်တဲဘၣ်. ဘၣ်ဆၣ်သနာ်က့ ကစီၤပၤန့ၣ်နီၤ အဲၣ်ဒိးမၤသံ အဲၣ်ဒိးကူၣ်သံဝဲဒၣ် ကျီၢ်ထူအပုၢ်အဃိသတးန့ၣ်နီၤ မၢကဒီးဝဲဒၣ်လၢ ကဲ လၢတသီအတီၢ်ပူၤန့ၣ် နကဘၣ်ဟးက့ၤဖီၣ်ဝဲဒၣ်ကဆီမဲၣ်, နကဘၣ်ဟးက့ၤယူၤထုးကဆီမံၤအမဲၣ်မ့ၢ်နီၤ, sorry ကဆီမံၤအမဲၣ်န့ၣ် နကဘၣ်ဟးက့ၤတွံၢ်လၢယအိၣ်လၢယမဲာ်ညါယၤဒီးနီၤ. အဝဲမၢဝဲဒၣ်ခါလီၤတၢ်ကလုၢ်ဒ်န့ၣ်ဝံၤဘျီဒုန့ၣ် ကစီၤပၤန့ၣ် ကိးထီၣ်ဝဲဒၣ်ဒီးအပျဲၢ်အဘီၣ်လီၤဒုန့ၣ် အဝဲလဲၤကွၢ်ဝဲဒၣ်တၢ်လူၢ်လၢ ကျီၢ်ထူအပုၢ်မၤပျီန့ၣ်မ့ၢ်နီၤ. တုၤလၢအဝဲလဲၤထံၣ်ဘျီဒုန့ၣ် အဟ့နၤ, ပှၤတဂၤအံၤ တပှၢ်ကတၢၢ်နၤနီၤ, တၢ်လူၢ်ညါန့ၣ် အိၣ်ညါပျီစွဲ. ဖဲန့ၣ်နီၤ ကစီၤပၤန့ၣ် အဝဲထံၣ်တၢ်လူၢ်သ့ၣ်တဖၣ်လီၤပျီလီၤဒုန့ၣ် အဝဲထုးထီၣ်ဒီးတၢ်ကူၣ်အၢကူၣ်သီတခါဒီးနၤဧၢနီၤ. တနံၤဃီဃီန့ၣ်နီၤ ဒ်သိးဒီးကစီၤပၤမၢအီၤအသိးန့ၣ် ကျီၢ်ထူပုၢ်န့ၣ် အဝဲလဲၤလၢပှၢ်ပူၤဘျီဒုန့ၣ်နီၤ မ့ၢ်အဝဲကဘၣ်လဲၤဖီၣ်ကဆီကလဲၣ်, ကဆီမံၤဒီး နကဖီၣ်ကညီဧါနီၤ. ထဲကဆီဒၢပှၤသိၣ်ပှၤသီဝံၤမးန့ၣ် နကလဲၤတွံၢ်အမဲၣ် နကဟးက့ၤယူၤထုးလၢကစီၤပၤမဲာ်ညါဒု တမ့ၢ်တၢ်ညီဘၣ်. ဖဲန့ၣ်နီၤ အဝဲသူၣ်စိၤသးစိၤဘျီဒု အဝဲဖှိၣ်ထီၣ်စုလီၤဒုန့ၣ် အဝဲဃ့ကညးတၢ်လၢမုၢ်ဃါအိၣ်ကဒီး. ဖဲန့ၣ်မုၢ်ဃါန့ၣ် လိၣ်ထီၣ်သးလၢဖုသးပှၢ်ဘျီဒုန့ၣ်နီၤ ဒီးဖုသးပှၢ်စိကမီၤန့ၣ် မၤကဲထီၣ်ဝဲဒၣ် ကဆီမံၤတဒု. ဖဲန့ၣ်နီၤ ဖုသးပှၢ်န့ၣ်တဲအီၤ ဖီၣ်န့ၢ်အမဲၣ်န့ၣ် နက့ၤတွံၢ်န့ၣ်လီၤယၤဒီးနီၤ. ဖဲန့ၣ်မ့မ့ၢ်လၢ ကျီၢ်ထူပုၢ်ဟီဒုန့ၣ် သူၣ်ခုသးခုလီၤဒုဒီး စံးဘျုးစံးဖှိၣ်ဝဲဒၣ်ဖုသးပှၢ်ဝံၤဘျီဒုန့ၣ် အဝဲဖီၣ်ထီၣ်ဝဲဒၣ်ကဆီမဲၣ်လီၤဒုန့ၣ် အဝဲဟးက့ၤတွံၢ်ပၠးဝဲဒၣ် ကစီၤပၤန့ၣ်နီၤ. ဖဲန့ၣ်ကစီၤပၤန့ၣ် ပှံၢ်ထီၣ်တၢ်ဒ်ယံာ်ဒ်ဒိၣ်ထီၣ်လီၤနၤဧၢနီၤ, ပှၤတဂၤအံၤဃးဃ့နၤ, ကယဲၢ်မ့ၢ်ယမၢအီၤန့ၣ် အဝဲမၤဝဲဒၣ်န့ၣ်နၤ. ဘျီဒုန့ၣ် ကစီၤပၤန့ၣ် ကူၣ်ထီၣ်ဖးလီၤ ကူၣ်ထီၣ်ဝဲဒၣ်တၢ်အၢတၢ်သီမးမးလီၤမးနီၤ. တယံာ်တမီၢ်ဘျီဒုန့ၣ်နီၤ ဘၣ်ဝဲဒၣ်လၢတၢ်စူၤဘျီဒုန့ၣ်နီၤ, ထံဒိၣ်လီၤဘျီဒုန့ၣ် တၢ်စူၤထံယွၤလီၤညါနီၤ. တၢ်စူၤညါန့ၣ် စူၤလၢတကၠီၣ်မဲာ်တကၠီၣ်နါဘၣ်နီၤ, တၢ်စူၤညါန့ၣ်သ့တနံၤသီတနၤကျၢၤ. ဖဲန့ၣ် ကစီၤပၤလၢအသူၣ်အၢသးသီအသးက့ၣ်တဂၤအံၤန့ၣ် ကူၣ်ထီၣ်ကဒီးတၢ်လၢ ကဲ ကျီၢ်ထူပုၢ်ဧၢ, လၢတသီအတီၢ်ပူၤန့ၣ် နကဘၣ်ဒွဲၣ်အူအီၣ်က့ၤဝဲဒၣ် နီၣ်လၢထံကျါသ့ၣ်တဖၣ်အံၤယၤဒီးနီၤ, နဒွဲၣ်အူအီၣ်မ့ၢ်တကဲထီၣ်ဘၣ် မ့ၢ်တန့ၢ်ဘၣ်ဟီဒုန့ၣ် ကဘၣ်တၢ်မၤသံကွံာ်နၤလီၤ. ကစီၤပၤန့ၣ်နီၤ အဝဲထုးထီၣ်ကဒီးဝဲဒၣ်တၢ်ကူၣ်ယါန့ၣ်မးနီၤ. မ့မ့ၢ်လၢ ကျီၢ်ထူပုၢ်ဟီဒုန့ၣ် တၢ်စူၤခါအံၤနီၤ နကလဲၤဒွဲၣ်ကဲၤထီၣ်နီၣ်လၢထံကျါကသ့ဒီးဒ်လဲၣ်. ဘၣ်ဆၣ်နာ်အံၤ ဖဲတၢ်သ့တၢ်ဘၣ်အိၣ်ဒီးအီၤန့ၣ် အဝဲဒွဲၣ်ပၠးဘၣ်မးနီၤ, နီၣ်လၢထံကျါသ့ၣ်တဖၣ် အဝဲဒွဲၣ်ဝဲဒၣ်ဒီးမ့ၣ်အူန့ၣ် လၢဘၣ်လီၤဒီးထံတထံၣ်ဃီန့ၣ် မ့ၣ်အူလီၤပ့ၤ ကဲထီၣ်ကသ့ဒ်လဲၣ်နီၤ, ကဲထီၣ်ကန့ၢ်ဝဲလဲၣ်, အဝဲဂုာ်ကျဲးစၢးနၤအံၤသ့ၣ်န့ၣ် တၢ်တကဲထီၣ်န့ၢ်အီၤဘၣ်. ဖဲန့ၣ်နီၤ ကျီၢ်ထူပုၢ်န့ၣ် အခိၣ်နူာ်စိၤသူၣ်စိၤသးစိၤလၢာ်လံ, မ့ၢ်အဝဲကဘၣ်မၤဘၣ်ဝဲဒ်လဲၣ်. လီၢ်ခံကတၢၢ်လီၤဒုန့ၣ်နီၤ ကျီၢ်ထူပုၢ်န့ၣ် ဖှိၣ်ထီၣ်စုလီၤဒုန့ၣ် ဃ့ကညးဒီးတၢ်ဒီး တုၤလၢမုၢ်ဃါနၢ်ဟူထီၣ်ဝဲဒၣ် ကျီၢ်ထူအပုၢ်အတၢ်ဃ့ကညးလီၤဒုန့ၣ်နီၤ မုၢ်ဃါန့ၣ်သးကညီၤဘၣ်ကျီၢ်ထူပုၢ်လီၤဒုန့ၣ် လိၣ်ကဲထီၣ်သးလၢဖုသးပှၢ်ဘျီဒုန့ၣ်နီၤ မုၢ်ဃါ ဖုသးပှၢ်တဂၤအံၤန့ၣ် နဲၣ်ဃီၤဝဲဒၣ်ဒီးအစုတထံၣ်ဃီန့ၣ်နီၤ ကစၢၢ်တၢ်လူၢ်တၢ်တြီၤသ့ၣ်တဖၣ်အံၤန့ၣ် မ့ၣ်အူကဲၤထီၣ်မ့ၣ်အူအီၣ်ဝံၤကစၢၢ်တၢ်လူၢ်သ့ၣ်မးနီၤ နီၣ်မနုၤဒ်လဲၣ်ထံသ့ၣ်နၤသ့ၣ်လီၤသံးဘျီဒုန့ၣ် တၢ်ခဲလၢာ်ခဲဆ့န့ၣ်မးနီၤ မ့ၣ်အူအီၣ်ဝံၤဝဲဒၣ်လၢာ်ကၠီပျီ ဖဲန့ၣ်နီၤ ကျီၢ်ထူအပုၢ်န့ၣ်က့ၤလၢစီၤပၤအိၣ်ဘျီဒုန့ၣ် တဲဝဲဒၣ်စီၤပၤလၢယမၤဝံၤလံယၤဒီးနီၤ စီၤပၤန့ၣ်တုၤလၢအဝဲလဲၤကွၢ်တၢ်သ့ၣ်တဖၣ်အံၤဘျီဒုန့ၣ် စီၤပၤန့ၣ် လီၤကမၢကမၣ်ဖးဒိၣ်ညါ, တၢ်မ့ၢ်သးဒီး ကစီၤပၤန့ၣ် အသူၣ်က့ၣ်သးက့ၣ်ဒံးနၤဧၢနီၤ, ဘၣ်သးကူၣ်သံ ဘၣ်သးမၤသံဝဲ ကျီၢ်ထူပုၢ်အံၤတုၤလၢန့ၣ်, ဖဲန့ၣ်နီၤ ကစီၤပၤန့ၣ် တပတုာ်တၢ်ကူၣ်အၢကူၣ်သီသ့ၣ်တဖၣ်အံၤဒံးဘၣ်, အဝဲစဲးကူၣ်ဒံးတၢ်န့ၣ်လီၤနီၤ. ဘၣ်တနံၤန့ၣ် စီၤပၤန့ၣ် မၢကဒီးဝဲဒၣ်ကျီၢ်ထူပုၢ်လၢ တနံၤအတီၢ်ပူၤန့ၣ် နကဘၣ်လဲၤသူၣ်လီၤဘု မ့ၢ်ဘျီဒုန့ၣ် နဘၣ်ဟးက့ၤကိးန့ၢ်ယၤ ဘုတုၤလၢအဝံၤ တနံၤဃီဃီန့ၣ် နမၤမ့ၢ်တဝံၤဘၣ်ဟီဒုန့ၣ် ကဘၣ်တၢ်မၤသံဝဲနၤလီၤ ယၤဒီးနီၤ. စီၤပၤန့ၣ်ခးလီၤကဒီးဝဲဒၣ်တၢ်ကလုၢ်ယါန့ၣ်, ဖဲန့ၣ်နီၤ စီၤပၤအံၤအတၢ်ကဲထီၣ်သးတသ့ဘၣ်သ့ၣ်တဖၣ်န့ၣ်လီၤနီၤ မၢဝဲဒၣ်ကျီၢ်ထူပုၢ်အံၤန့ၣ် အဃိသတးန့ၣ် မုၢ်ဃါနၤအံၤသ့ၣ်န့ၣ် ထီဘိန့ၣ် မၤစၢၤဝဲဒၣ်ကျီၢ်ထူပုၢ်ယၤဒီးနီၤ. ဖဲန့ၣ်နီၤ မုၢ်ဃါန့ၣ် ဒုးကဲထီၣ်ဝဲဒၣ်ဘုသ့ၣ်နၤသ့ၣ်ဘျီဒုန့ၣ် ကိးစၢၤဝဲဒၣ်ဘုမ့ၢ်နီၤ, ခီပညီန့ၣ် ဘုန့ၣ် ဘၣ်တၢ်ကိးဝဲအီၤဝံၤခဲလၢာ်ခဲဆ့မ့ၢ်နီၤ. ဖဲန့ၣ် ကျီၢ်ထူအပုၢ်န့ၣ် ဟဲက့ၤတဲပၠးဘၣ်ဝဲစီၤပၤန့ၣ်နီၤ, တနံၤဃီဃီယမၤဝံၤလၢာ်လံနီၤ, ကါယဟးက့ၤကိးဘုသ့ၣ်နၤသ့ၣ်ဝံၤလၢာ်လံယၤဒီးနီၤ. ဖဲန့ၣ်နီၤ စီၤပၤန့ၣ် သးပှံၢ်ထီၣ်တၢ်ဒ်ဒီးဒ်ဒိၣ်ထီၣ်လီၤနၤဧၢ, ပှၤတဂၤအံၤ တၢ်လၢကဲထီၣ်သးတသ့ဘၣ် ယမၢအီၤန့ၣ် အဝဲမၤဝဲဒၣ်တုၤလၢကဲထီၣ်မ့ၢ်နီၤ. စီၤပၤန့ၣ် သူၣ်က့ၣ်သးက့ၣ်ညါန့ၣ်နီၤ, မၢကဒီးဝဲဒၣ်ကျီၢ်ထူအပုၢ်လၢ တနံၤဃီဃီ တနံၤအတီၢ်ပူၤန့ၣ် နကဘၣ်သူၣ်ထီၣ်န့ၢ်ယၤ တၢ်မျၢ်ပလဲတၢ်ထူးတၢ်တီၤအနိၣ်ထီပရၤသးလၢ ပီၣ်လဲၣ်အသးကံၢ်ပူၤမ့ၢ်နီၤ, လၢပီၣ်လဲၣ်အခၢၣ်သးမ့ၢ်နီၤ. တနံၤဃီဃီနမၤန့ၢ်ယၤမ့ၢ်တန့ၢ်ဘၣ်ဒီး ကဘၣ်တၢ်မၤသံကွံာ်နၤလီၤယၤဒီးနီၤ. စီၤပၤန့ၣ် ခးလီၤကဒီးဝဲဒၣ်တၢ်ကလုၢ်ဒ်န့ၣ် စးထီၣ်ဖဲန့ၣ် ကျီၢ်ထူအပုၢ်န့ၣ် အဝဲနၤအံၤသ့ၣ်န့ၣ် သူၣ်စိၤသးစိၤယဲနီၤ, နိၣ်ထီပရၤသးတၢ်မျၢ်ပလဲဒီးထူဒီးစ့ဒီတဖျၢၣ်န့ၣ် နကဘၣ်လဲၤတ့ထီၣ်လၢ ပီၣ်လဲၣ်ခၢၣ်သးန့ၣ် မ့ၢ်နကဘၣ်တ့ထီၣ်ဒ်လဲၣ်နီၤ. အဝဲသူၣ်စိၤသးစိၤ ဘၣ်ဆၣ်သနာ်က့န့ၣ် တဲဝဲဒၣ် အဝဲဒိးထီၣ်ဝဲဒၣ်ဒီးချံဖိတဘ့ၣ်ဘျီဒုန့ၣ် အဝဲဝၢ်ဃီၤဝဲဒၣ်အချံလၢပီၣ်လဲၣ်ခၢၣ်သးမ့ၢ်နီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, နကလဲၤဝၢ်ချံလၢပီၣ်လဲၣ်ခၢၣ်သးဒုးဘၣ်ဒီး ကယံာ်တဘျုးလါတဘျုးနံၣ်ညါသ့နီၤ. ဘၣ်ဆၣ်သနာ်က့လၢတၢ်တဲပူပူၤဒုး တဲဝဲဒၣ်လၢ ကျီၢ်ထူအပုၢ်န့ၣ်နီၤ, လဲၤဝၢ်ဝဲဒၣ်ချံလၢပီၣ်လဲၣ်ခၢၣ်သးဘျီဒုန့ၣ် အဝဲမၤတၢ်တဘၣ်နီတမံၤဘၣ်. အဝဲဖှိၣ်ထီၣ်စုဘျီဒုန့ၣ် အဝဲဃ့ကညးတၢ်လၢမူခိၣ်ယၤဒီးနီၤ, အဝဲဃ့ကညးတၢ်လၢမုၢ်ဃါသ့ၣ်တဖၣ်အိၣ်ယၤဒီး တုၤလၢအဝဲဃ့ကညးတၢ်ဝံၤဘျီဒုန့ၣ်နီၤ, လၢတဖျးမဲာ်အတီၢ်ပူၤန့ၣ် မူခိၣ်ဒီတဘ့ၣ်ညါန့ၣ်နီၤ, တၢ်အၢသ့ၣ်တဖၣ်ဟဲထီၣ်ဘျီဒုန့ၣ် တၢ်ခံးလီၤတထံၣ်ဃီန့ၣ်, ဖဲန့ၣ် တဲဝဲဒၣ်လၢမုၢ်ဃါသ့ၣ်တဖၣ်မ့ၢ်နီၤ, မုၢ်ဃါလၢပယိၤအိၣ်, မုၢ်ဃါလၢဘီသိၣ်အိၣ်မ့ၢ်နီၤ, လၢမူခိၣ်န့ၣ် မုၢ်ဃါအိၣ်အမျိုးမျိုးကလုာ်ကလုာ်လီၤ. မုၢ်ဃါသ့ၣ်တဖၣ်န့ၣ် အဝဲသ့ၣ်တၢၣ်ပီၣ်တၢၣ်ပီလိာ်သးတၢ်ဘျီဒုန့ၣ် အဝဲသ့ၣ်တဲသကိးတၢ်ယၤဒီးနီၤ. မ့မ့ၢ်လၢစီၤပၤလၢအသးအၢတဂၤအံၤဟီဒုန့ၣ်နီၤ, သးက့ၣ်တဂၤအံၤဟီဒုန့ၣ် အဝဲတပတုာ်ဝဲဒၣ်တၢ်မၤအၢမၤသီသ့ၣ် တၢ်ကူၣ်အၢကူၣ်သီသ့ၣ်တဖၣ်အံၤဘၣ်. အဝဲတပီၢ်ယၢ်လီၤသးဘၣ်နီၤ. အဝဲခီဖျိလၢအတၢ်မၤအၢမၤသီတၢ်ကူၣ်အၢကူၣ်သီသ့ၣ်တဖၣ်အံၤအဃိန့ၣ် အဝဲသူၣ်မံသးမုာ်တၢ်ဘၣ်အီၤမုာ်မးနီၤ. စးထီၣ်ဖဲန့ၣ် မုၢ်ဃါလံၤထိၣ်န့ၣ်မ့ၢ်နီၤ, မုၢ်ဃါလံၤထိၣ်န့ၣ် ကဲဝဲဒၣ်လၢ မုၢ်ဃါလၢအိၣ်ဒီးကၠိကမီၤဖးဒိၣ်တကလုာ်ယၤဒီး မုၢ်ဃါလံၤထိၣ်အံၤန့ၣ် အဝဲထုးထီၣ်တၢ်စိတၢ်ကမီၤဘျီဒုန့ၣ် ဒုးကဲထီၣ်ဝဲဒၣ်တၢ်မျၢ်ပလဲထူဖိစ့ဖိအနိၣ်ထီပရၤသးဖးဒိၣ်လီၤဘီလီၤမုၢ်တဖျၢၣ်လၢ ပီၣ်လဲၣ်ခၢၣ်သးတထံၣ်ဃီန့ၣ်လီၤ. ဖဲန့ၣ်နီၤ လၢပီၣ်လဲၣ်ခၢၣ်သးန့ၣ် နိၣ်ထီပရၤသး ဒီးထူဒီးစ့ဒီးတၢ်မျၢ်ပလဲသ့ၣ် နိၣ်ထီပရၤသးတဖျၢၣ် ဟဲကဲထီၣ်သးသတူၢ်ကလာ်တထံၣ်ဃီန့ၣ်နီၤ, နကွၢ်အီၤဒီးလီၤဘီလီၤမုၢ်ဒီးဂ့ၤဒိၣ်မး. မၤကဒီးလၢခံတနံၤ လၢဂီၤဂီၤသီသီအဆၢကတီၢ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်ကဟဲဃုအီၣ်ညၣ်မနုၤသ့ၣ်ယါဒီးနီၤ လၢပီၣ်လဲၣ်ကကၢၢ်နံၤန့ၣ်, ဖဲန့ၣ် ပှၤသဝီဖိသ့ၣ်တဖၣ်န့ၣ် ထံၣ်ကၠိဝဲဒၣ်နိၣ်ထီပရၤသးတဖျၢၣ် အိၣ်သူၣ်လီၤသးလၢပီၣ်လဲၣ်အသးကံၢ်ပူၤန့ၣ်မ့ၢ်နီၤ, လီၤဘီလီၤမုၢ်လီၤကဟုကညီၢ်တထံၣ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်လီၤဆီ တၢ်လီၤအၢအီဒီးတၢ်လီၤကမၢကမၣ်လၢအဝဲသ့ၣ်ဂီၢ်ကိးဂၤဒဲးယါဒီးနီၤ. ဒီးနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, ပှၤဒူသဝီဖိသ့ၣ်တဖၣ်န့ၣ် လၢပီၣ်လဲၣ်ခၢၣ်သးနိၣ်ထီပရၤသးန့ၣ် မ့ၢ်အဝဲသ့ၣ်ထံၣ်ကၠိဝဲဒၣ်ဒ်လဲၣ်နီၤ. ဘၣ်ဆၣ်သနာ်က့လၢတၢ်တဲပူပူၤဒုး တဲဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် ထံၣ်ကၠိဝဲဒၣ်ယါဒီးနီၤ, မ့ၢ်နီၤ. တၢ်ဂ့ၢ်တၢ်ကစီၣ်ဝဲအံၤန့ၣ် ဟူထီၣ်သါလီၤဝဲဒၣ်လၢ ကစီၤပၤနၢ်ပူၤဘျီဒုန့ၣ်နီၤ ကစီၤပၤနာ်က့သ့ၣ်န့ၣ် အဝဲဖုးဘၣ်သးယဲနီၤ ကဲထီၣ်ဝဲဒၣ်တၢ်လီၤကမၢကမၣ်လၢအဂီၢ်ဖးဒိၣ်ညါယၤဒီးနီၤ ဘၣ်မနုၤဃိလဲၣ် လၢပီၣ်လဲၣ်အခၢၣ်သးန့ၣ် နကလဲၤသူၣ်ထီၣ်နိၣ်ထီပြးသးလၢတၢ်မျၢ်ပလဲဒီးထူဒီးစ့န့ၣ် ကဲထီၣ်သးတသ့ဘၣ်မးနီၤ. ဖဲန့ၣ်ကစီၤပၤန့ၣ် အဝဲကိးထီၣ်ဝဲဒၣ်အမူးအမးအပျဲၢ်အဘီၣ်သ့ၣ်နၤသ့ၣ်ဘျီဒုန့ၣ် အဝဲလဲၤကွၢ်ဝဲဒၣ် နိၣ်ထီပြးသးလၢပီၣ်လဲၣ်ခၢၣ်သးယၤဒီးနီၤ. တဘျီဃီဖဲန့ၣ်နီၤ တုၤလၢကစီၤပၤထံၣ်ဝဲဒၣ်နိၣ်ထီပြးသးတၢ်မျၢ်ပလဲလၢပီၣ်လဲၣ်ခၢၣ်သးတဖျၢၣ်အံၤဘျီဒုန့ၣ်နီၤ ကစီၤပၤန့ၣ် ဘၣ်သူၣ်ဘၣ်သးဝဲဒၣ်ဘျီဒုန့ၣ် လီၤကီဝဲဒၣ်နိၣ်ထီပြးသးတဖျၢၣ်အံၤတထံၣ်ဃီန့ၣ်လီၤ. ဖဲန့ၣ်ကစီၤပၤန့ၣ် နီၣ်က့ၤဝဲဒၣ်အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် ခဲလၢာ်ခဲဆ့ဘျီဒုန့ၣ် တဲထွဲပၠးဝဲဒၣ်လၢ ယကအိၣ်ဘၣ်သးလၢ နိၣ်ထီပြးသးတၢ်မျၢ်ပလဲတဖျၢၣ်အံၤပူၤတဂၤလီၤယၤဒီးနီၤ. တုၤလၢကစီၤပၤန့ၣ် လဲၤဝၢ်လီၤဆ့ၣ်နီၤဝဲဒၣ်လၢနိၣ်ထီပြးသးပူၤလၢ တၢ်ဆ့ၣ်နီၤအခး ပကတဲယၤလဲၣ်လၢကစီၤပၤတၢ်ဆ့ၣ်နီၤလီၢ်ဘျီဒုန့ၣ်နီၤ အဝဲသူၣ်မံသးမုာ်လီၤ ဝဲ ထုးစ့ဃဲဃဲဃဲယၤဒီးနီၤ. ဖဲန့ၣ်နီၤ မုၢ်ဃါလၢမူခိၣ်သ့ၣ်တဖၣ်န့ၣ်မးနီၤ မုၢ်ဃါပယိၤ မုၢ်ဃါဘီသိၣ် မုၢ်ဃါထိၣ်လ့ၤသ့ၣ်နၤသ့ၣ်တဖၣ်န့ၣ်န့ၣ် အဝဲသ့ၣ်ကၢ်သိးဒီး အဝဲသ့ၣ်တၢၣ်ပီၣ်တၢၣ်ပီတဲသကိး ပာ်စၢၤလိာ်သးန့ၣ်နီၤ အဝဲသ့ၣ်မၤဟးဂီၤက့ၤဝဲဒၣ် နိၣ်ထီပြးသးလၢ ပီၣ်လဲၣ်ခၢၣ်သးတဖျၢၣ်အံၤ တထံၣ်ဃီန့ၣ်လီၤနီၤ. ဖဲန့ၣ် တုၤလၢနိၣ်ထီပြးသးတဖျၢၣ်အံၤ ပိၢ်ဖးထီၣ်လီၤမၢ်ဝံၤတထံၣ်ဃီန့ၣ် ကစီၤပၤလၢအသူၣ်က့ၣ်သးက့ၣ်အသူၣ်အၢသးသီတဂၤအံၤ လီၤစုၣ်ဝဲဒၣ်လၢပီၣ်လဲၣ်ခံဒီးလီၤဒုန့ၣ် သံဝဲဒၣ်ဖဲန့ၣ်န့ၣ်လီၤနီၤ. တုၤလၢကစီၤပၤသံဘျီဒုန့ၣ်နီၤ လၢ က့ၤစံၤအဝ့ၢ်ပူၤအံၤန့ၣ် ကစီၤပၤလၢကပၢတၢ်တအိၣ်လၢၤဘၣ်. ဖဲန့ၣ် ထံဖိကီၢ်ဖိသ့ၣ်တဖၣ်န့ၣ်မးနီၤ ပှၤဒူဖိသဝီဖိ ဝ့ၢ်ဖိသ့ၣ်တဖၣ်န့ၣ်န့ၣ် အဝဲသ့ၣ် အ့ၣ်လိာ်သးအီၣ်ဃုာ်တၢ်တမျးတၢ်သ့ၣ် ပူထီၣ် တၢ်အၢတၢ်သီသ့ၣ်ဟဲကဲထီၣ်သးတနံၤဘၣ်တနံၤကိးနံၤဒဲးဃၣ်ဃၣ်ယၤဒီးနီၤ. ဖဲန့ၣ် မ့မ့ၢ်လၢနိၣ်ထီပြးသးပူၤဟီဒုန့ၣ် အိၣ်တီၢ်က့ၤဝဲဒၣ် ကစီၤပၤသူၣ်က့ၣ်သးက့ၣ်အဖိမုၣ်တဂၤလီၤ. ကစီၤပၤဖိမုၣ်တဂၤအံၤနာ်က့သ့ၣ်န့ၣ် မတဂၤမးတအိၣ်ပာ်ကဲအီၤဘၣ်မးနီၤ. ဘၣ်မနုၤဃိလဲၣ် အပၢ်န့ၣ်အီၤသူၣ်က့ၣ်သးက့ၣ်နီၤ. ဖဲန့ၣ်နီၤ ကစီၤပၤအပျဲၢ်အဘီၣ်အခ့အပှၤသ့ၣ်တဖၣ်န့ၣ်မးနီၤ ကစီၤပၤအခီၣ်ထံးသ့ၣ်တဖၣ်န့ၣ် အဝဲသ့ၣ်ဘၣ်ဟးဃုက့ၤကစီၤပၤလၢချ့လီၤ. မ့ၢ်တဃုဘၣ်ဒီး က့ၤစံၤအထံကီၢ်အံၤဒီး ပတရီတန့ၢ်လၢၤဘၣ်နီၤ, ပပၢၤပကွၢ်ထွဲတညီလၢၤဘၣ်ယၤဒီးနီၤ. ဖဲန့ၣ် အဝဲသ့ၣ်ညီနုၢ် အဝဲသ့ၣ်မ့ၢ်ဃုကစီၤပၤန့ၣ် အဝဲသ့ၣ်ပျၢ်လီၤဝဲဒၣ်လ့ၣ်ကသ့ၣ်မးနီၤ. လ့ၣ်ကသ့ၣ်န့ၣ် ပှၤနီတအိၣ်ဘၣ်. ဖဲလၢလ့ၣ်ကသ့ၣ်လဲၤအိၣ်ပတုာ်တၢ်လီၢ်တတီၤပှၤဟံၣ်မဲာ်ညါတဖျၢၣ်န့ၣ်နီၤ, မ့မ့ၢ်ပိာ်ခွါမ့ၢ်အိၣ်န့ၣ် ပှၤဝဲန့ၣ်န့ၣ် ကဘၣ်ထီၣ်ကစီၤပၤ ဘၣ်ကဲထီၣ်ကစီၤပၤလီၤယၤဒီးနီၤ. ဖဲန့ၣ် ကစီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ပျၢ်လီၤဝဲဒၣ်လ့ၣ်ကသ့ၣ်ယၤဒီးနီၤ. လ့ၣ်ကသ့ၣ်န့ၣ် ဟးကံၣ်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  မ့ၢ်ကအိၣ်ပတုာ်ဖဲလဲၣ်နီၤ, အဝဲသ့ၣ်လူၤပိာ်ဝဲဒၣ်အခံ. လ့ၣ်ကသ့ၣ်န့ၣ် ကံၣ်ကံၣ်လီၤဒုန့ၣ် မ့ၢ်ဝဲလဲၣ်နီၤ. လ့ၣ်ကသ့ၣ်လဲၤအိၣ်ပတုာ်ဝဲဒၣ်လၢဟံၣ်ဖိဃဲဖိတဖျၢၣ်အမဲာ်ညါ, ဘၣ်ဝဲဒၣ်လၢ ကျီထူအပုၢ်အဟံၣ်မဲာ်ညါမးနီၤ. ကျီထူအပုၢ်န့ၣ် အဝဲက့ၤအိၣ်ဝဲဒၣ်ဒီးအမိၢ်ပၢ်လံ. တုၤလၢလ့ၣ်ကသ့ၣ်လဲၤအိၣ်ပတုာ်လၢဟံၣ်မဲာ်ညါလီၤဒုန့ၣ် ဖဲန့ၣ်နီၤ စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် လဲၤထံၣ်ဝဲဒၣ်အီၤ ကျီထူအပုၢ်လီၤမုၢ်နီၤ. ဖဲန့ၣ်နၤအံၤနကြၢးကဲထီၣ်ကစီၤပၤလီၤယၤဒီး စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ဟးက့ၤကိးဝဲဒၣ်ကျီထူအပုၢ်လၢနိၣ်ထီပြးသးလီၤဒုန့ၣ်နီၤ, ဒုးထီၣ်က့ၤဝဲဒၣ်ကစီၤပၤအလီၢ်ကျဲလီၤဒုန့ၣ်နီၤ, ကျီထူအပုၢ်န့ၣ် ကဲထီၣ်ဘၣ်က့ၤဝဲဒၣ်ကစီၤပၤလၢ က့ၤစံၤအဝ့ၢ်ပူၤန့ၣ်လီၤနီၤ. ဖဲန့ၣ်ကျီထူအပုၢ်န့ၣ် ခီပညီန့ၣ် အဝဲအဲၣ်ဘၣ်လိာ်သးဒီး စီၤပၤလၢသူၣ်အၢသးသီသူၣ်က့ၣ်သးက့ၣ်တဂၤအံၤ အဖိမုၣ်လီၤဒုန့ၣ်နီၤ, အဝဲအီၣ်က့ၤဝဲဒၣ် ပၢက့ၤဝဲဒၣ်နိၣ်ထီပြးသးလၢက့ၤစံၤဝ့ၢ်ပူၤလီၤဒုန့ၣ်နီၤ, အဝဲသ့ၣ်အိၣ်ဆိးက့ၤဝဲဒၣ်မုာ်မုာ်ခုၣ်ခုၣ်န့ၣ်လီၤယၤဒီးနီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီးလၢတၢ်တဲဖိတယုၢ်အပူၤအံၤန့ၣ် ယတဲတၢ်ဘၢတံၢ်ဘၢတၢ် မ့ၢ်အိၣ်န့ၣ် ဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. မ်သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ သူၣ်ခုသးခု သူၣ်ဖှံသးညီကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.